အဃိသတးန့ၣ် တနံၤယကဟဲတဲဘၣ်ဃးဒီးအဝဲလၢ သုးက့လွံၢ်တခီဒံး ယကွၢ်တၢ်ကစီၣ်ဒုးပှၤဒုးလီၤအါမး ဘၣ်ဆၣ်သနာ်က့ မ့မ့ၢ်ယဲဒုး ယခိးန့ၢ်တၢ်ကစီၣ်လီၤတံၢ်လီၤဆဲး အဃိသတးန့ၣ်ဒီး အဝဲ ယဟဲဒုးသ့ၣ်ညါအီၤဃာ်လၢ လူလူဒီးတၢ်အိၣ်သးသ့ၣ်တဖၣ်နီၤ. အဃိသတးန့ၣ်ဒီး ကဲဝဲပကပဲာ်ထံနီၤဖးနီၤ တၢ်သ့ၣ်တဖၣ်အံၤနီၤ ကြၢးဝဲဒၣ်လၢသုးက့လွံၢ်ခိၣ်နၢၤသ့ၣ်တဖၣ်န့ၣ် အက ဟံးန့ၢ်တၢ်စိတၢ်ကမီၤဒ်အံၤဧါန့ၣ်နီၤ. အဝဲ ပထံၣ်ဘၣ်လၢ ပဝဲပတယုၢ်ဒီးအမံၤဘၣ်နီၤ အဝဲဒူဖိသဝီဖိနီၤ အဝဲသ့ၣ် လၢအဝဲသ့ၣ်အိၣ်ဝဲဒၣ်လၢအထံအကီၢ်နီၤ အထံလီၢ်ကီၢ်ပူၤ ဒီးတၢ်မၤကျိၤဝဲၤကွာ်ဒ်သိးဒီးအမ့ၢ်ဝဲဒၣ်စုလီၢ်ခီၣ်ခိၣ် အဝဲသ့ၣ်အတၢ်ဒၣ်ဝဲ ဒီးအတၢ်သူၣ်လီၤအသးသမူဒၣ်ဝဲန့ၣ် ပထံၣ်ဝဲဒၣ်လၢ တၢ်ကီတၢ်ခဲအိၣ်ထီၣ်ဝဲဒၣ်နီၤ. ဒီးတကးဒံးဘၣ် ပမ့ၢ်ဘၣ်ကွၢ်န့ၣ်မး အမ့ၢ်ထီၣ်တ့ၢ်လၢခိၣ်နၢ်နီၤ အမ့ၢ်ထီၣ်တ့ၢ်လၢခိၣ်နၢ်န့ၣ် ဘၣ်မနုၤအဃိလၢအဝဲပကတဲဒ်လဲၣ် လၢယဲယတၢ်ထံၣ်တဂၤနီၤ လၢအဝဲသ့ၣ်ဟးထၢဝဲဒၣ်တၢ်ခိတၢ်သွဲလၢဒူဖိသဝီဖိအကျါလၢဆၢကတီၢ်နၣ်ရံၣ်ခဲခဲအံၤန့ၣ်နီၤ အဝဲတနီၤနီၤန့ၣ် ဒူဖိသဝီဖိ အဝဲသ့ၣ်အတၢ်ဟးထၢဝဲဒၣ်န့ၣ် တနီၤနီၤန့ၣ် အတၢ်တအိၣ်တယုၢ်ဘၣ်နီၤ အတၢ်တအိၣ်တယုၢ်ဘၣ်ဘၣ်ဒုန့ၣ် အဝဲသ့ၣ် ဘၣ်လဲၤဟံးလိာ်ထီၣ်ဝဲလၢစူၤလၢဆဲးဒီးဘၣ်ဟ့ၣ်လီၤဝဲဒၣ် သုးသ့ၣ်တဖၣ်လၢအမ့ၢ်ဝဲဒၣ်ခိၣ်နၢ်သုးသ့ၣ်တဖၣ်လၢသုးက့လွံၢ်တခီဒ့နီၤ. အဃိသတးန့ၣ်ဒီးကဲဝဲ တၢ်ထံၣ်တခါန့ၣ်မ့ၢ်တၢ်တခါလၢအတကြၢးဝဲဘၣ်ဝဲဘၣ် ဒီးမ့ၢ်စ့ၢ်ကီးတၢ်တခါလၢ ပတဲလၢ နၢအီၤတ့ၢ်အဒူဖိသဝီဖိအဃိသတးန့ၣ် ကဲဝဲတၢ်လီၤသးဘၣ်ဒိလၢပဝဲပပှၤကလုာ်ပပှၤကညီဖိသ့ၣ်တဖၣ်အသိးအကျါနီၤ လၢအိၣ်ဝဲဒၣ်လၢ သုးက့လွံၢ်တခီဒ့နီၤ. အဝဲပကတဲယဲလဲၣ် အဝဲ တၢ်လၢပကဲဝဲဒၣ်ခိၣ်နၢ်တဂၤနီၤ ပထၢအီၤတၢ်ခိတၢ်သွဲန့ၣ်မ့ၢ် ဘၣ်ဆၣ်သနာ်က့န့ၣ် နကဘၣ်မ့ၢ်ခိၣ်နၢ်တဂၤလၢ နဂဲၤဆၢထၢၣ်လၢနပှၤကလုာ်အဂီၢ် နဟ့ၣ်လီၤနသးလၢနပှၤကလုာ်အဂီၢ်. အဃိသတးန့ၣ် ယအဲၣ်ဒိးဒုးသ့ၣ်ညါခိၣ်နၢ်သ့ၣ်တဖၣ်လၢအလဲၤဃ့အီၤတၢ်ခိတၢ်သွဲဒီး ဒူဖိသဝီဖိ, သုလဲၤဃ့ဝဲဒၣ်ဟုသးတထၢၣ်ဂ့ၤ တနၢ်ဂ့ၤန့ၣ် အကဲဒူဖိသဝီဖိန့ၣ် နထံၣ်လၢနသ့ၣ်ညါလၢနမုၢ်ဆါန့ၣ် နတၢ်ဖံးတၢ်မၤအီၤသ့ၣ်တဖၣ်န့ၣ် တဘၣ်လိၣ်ဘၣ်စးဘၣ်. အဃိသတးန့ၣ် လၢသုတၢ်လဲၤထၢအဝဲသ့ၣ်ဖီခိၣ်န့ၣ် ဟုသးတကးဘၣ်, သုဃ့အီၤဘီၣ်လဲၣ်လၢကျိၣ်လၢစ့, အဃိသတးန့ၣ်ဒီး သုထၢဝဲဒၣ်ကျိၣ်စ့ ဟုသး, တမ့ၢ်ဘၣ်သုမူသုဒါဘၣ်, သုမူသုဒါန့ၣ် မ့ၢ်လူၤလၢအလၢာ်န့ၣ် သုကဘၣ်ဂဲၤဆၢထၢၣ် ပီကၤဝဲဒၣ်သုထံဖိကီၢ်ဖိလီၤ. ဘၣ်ဆၣ်သနာ်က့ သုမူသုဒါသုမၤလၢပှဲၤမးတမ့ၢ်ဘၣ်. ဘၣ်မနုၤအဃိလၢသုကဘၣ်ဟံးန့ၢ်တၢ်စိတၢ်ကမီၤထဲထဲအံၤလၢသုကဘၣ်လဲၤဃ့အီၤ တၢ်ခိတၢ်သွဲလၢသုဒူဖိသဝီဖိအကျါလဲၣ်. ဒူဖိသဝီဖိသ့ၣ်တဖၣ်အိၣ်အီမးတအိၣ်ဘၣ်. အဝဲသ့ၣ်အတၢ်ဟဲနုာ်ဒ်သိးသုမးတအိၣ်ဘၣ်. သုဝဲသ့ၣ်န့ၣ် သုတၢ်ဟဲနုာ်ဒီဒူၣ်ဒီထၢလီၤ. သုတၢ်ဟဲနုာ်လၢသုမၤဃုာ်ဒီးပယီၤသုးသ့ၣ်တဖၣ်, သုတၢ်ဟဲနုာ်သ့ၣ်တဖၣ်လၢစံးဘှီယဲအကျိၤအကျဲသ့ၣ်တဖၣ် အိၣ်ဝဲဒၣ်ပယီၤသုး NCA အပှၤဒီဒူၣ်လီၤ. သုပှၤကလုာ်သ့ၣ်တဖၣ်န့ၣ် မ့ၢ်လၢအိၣ်ဝဲလၢထံကီၢ် လၢကီၢ်ပယီၤသ့ၣ်တဖၣ်န့ၣ် မၤအီၤမုၢ်ဆ့ၣ်မုၢ်ဂီၤ အီၣ်ဒၣ်မုၢ်ဆ့ၣ်မုၢ်ဂီၤလီၤ. အဝဲသ့ၣ်ကမၤအဝဲကနံၣ်အဂီၢ်တဘၣ် ဃုသးလၢကအီၣ်ဝဲတမီမီလၢကထီၣ်အီၤလၢဟံၣ်ပူၤန့ၣ် နသုသ့ၣ်ညါ အဝဲသ့ၣ်ဘၣ်လဲၤဒီးတၢ်ပျံၤတၢ်ဖုး အသ့ၣ်ဘၣ်လဲၤဒီးအကပၢၤကဝါန့ၣ် သုတၢ်ဆိကမိၣ်ဒၣ်လၢသုထံဖိကီၢ်ဖိအဂီၢ်န့ၣ် မ့ၢ်တအိၣ်လၢၤဘၣ်. ပှၤတဲသု သုမ့ၢ်တ့ၢ်သနာ်က့လၢခိၣ်နၢ်န့ၣ် ဘၣ်ဒိးမးပှၤတတူၢ်လိာ်သုနီတဂၤဘၣ်. ဘၣ်ဆၣ်သနာ်က့န့ၣ် သုလဲၤန့ၢ်အီၤဒံးအဝဲသ့ၣ်တၢ်အီၣ်တၢ်အီ သုလဲၤန့ၢ်အီၤဒံးအဝဲသ့ၣ်ဃုသး သုလဲၤထၢအီၤဒံးအဝဲသ့ၣ်တၢ်ခိတၢ်သွဲသ့ၣ်တဖၣ်ယါန့ၣ်န့ၣ် ဒီးတကးဒံးဘၣ် တမ့ၢ်လၢသုထၢအီၤဒီးသုဂဲၤဆၢထၢၣ်လၢအဝဲသ့ၣ်အဂီၢ် သုဂဲၤဆၢထၢၣ်မၤစၢၤအဝဲသ့ၣ် သုဂဲၤဆၢထၢၣ်ပီကၤဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ဘၣ်. အဃိသတးန့ၣ်ဒီး ယအဲၣ်ဒိးဒုးသ့ၣ်ညါကဒါက့ၤသုလၢသုတၢ်ဖံးတၢ်မၤတခါအံၤဒီး သုတၢ်ဃ့အီၣ်ဝဲဒၣ်တၢ်ခိတၢ်သွဲလၢ ဒူဖိသဝီဖိသ့ၣ်တဖၣ်အကျါန့ၣ် မ့ၢ်တၢ်လၢအလီၤမ့ၢ်ဆှးဒီးမ့ၢ်တၢ်လၢအလီၤသးဘၣ်အၢဒိၣ်မးလီၤ. အဝဲ ယမ့ၢ်ဘၣ်ဒိကနၣ်တၢ်ကလုၢ်သ့ၣ်တဖၣ်နီၤ, ပှၤလၢအဟ့ၣ်ယၤတၢ်ကလုၢ်သ့ၣ် ပှၤလၢအဒုးသ့ၣ်ညါယၤတၢ်ကစီၣ်သ့ၣ်န့ၣ် နသုတဘၣ်သံကွၢ်ယၤလၢအမ့ၢ်မတၤဘၣ်. အဝဲ နတဘၣ်တဲလၢပဟးတဲနါစိၤဒီးဘၣ်. အဃိသတးန့ၣ်ဒီး ဒ်သိးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုဃ့အီၣ်တၢ်ခိတၢ်သွဲမ့ၢ်ဂ့ၤ, သုမၤတၢ်လၢတၢ်လံၣ်တၢ်လီမ့ၢ်ဂ့ၤ, သုမၤကဘျံးကဘျၣ်တၢ်မ့ၢ်ဂ့ၤ, လၢစိၤခဲခဲအံၤဧါ လၢခဲခဲအံၤဧါန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အဝဲန့ၣ်မ့ၢ် သုခံန့ၣ် တလဲၤဒၣ်အသးခဲလၢာ်လံ. ဝံၤဒီးသုတဘၣ်ဆိကမိၣ်လၢယဟးတဲနါစိၤဒီး သုတဘၣ်ဆိကမိၣ်လၢ ယလၤထးအတၢ်သ့ၣ်တဖၣ်န့ၣ် တအိၣ်ဒီးယၤဘၣ်ဒီး ယတဲကြီတၢ်န့ၣ် နသုတဘၣ်ဆိကမိၣ်ဘၣ်. လၢလၢပှဲၤပှဲၤလီၤလၢယအိၣ်အဃိသတးန့ၣ် တမ့ၢ်လၢယအဲၣ်ဒိးတဲဆါယခိၣ်နၢ်ဘၣ်, ယခိၣ်နၢ်မၤဆါယပှၤကလုာ်န့ၣ် အါတလၢလံအဃိသတးန့ၣ်ဒီး ခိၣ်နၢ်လၢသုးက့လွံၢ်န့ၣ် မၤဆါပှၤကလုာ်အါတလၢလံအဃိသတးန့ၣ် ပှၤမ့ၢ်ဟ့ၣ်လီၤတၢ်ကစီၣ်တဘျီတဘျီ ပှၤမ့ၢ်တဲတၢ်တဘျီတဘျီန့ၣ် သုထံၣ်ဝဲဒၣ်လၢပှၤတလဲၤခီဖျိဘၣ်တၢ်လဲၤခီဖျိဘၣ်, သုထံၣ်ဝဲဒၣ်လၢပှၤတနၢ်ပၢၢ်ဝဲဒၣ် ဘၣ်ဃးဒီးကီၢ်သူလ့ၤအတၢ်လဲၤခီဖျိဘၣ်, သုထံၣ်ဝဲဒၣ်လၢပှၤဟးတဲကြီတၢ်လီၤ. မ့ၢ်ကယဲန့ၣ် ဒူဖိသဝီဖိအတၢ်ဂဲၤဆၢထၢၣ်ဒီးအတၢ်ထီဒါသုဝံၤ သုကထံၣ်ဒၣ်ဝဲလၢ ဒူဖိသဝီဖိတကျၢတကျီဘၣ်လီၤ သုမ့ၢ်က့, ဒူဖိသဝီဖိအတၢ်ပဲာ်ထံနီၤဖးတအိၣ်ဘၣ်, ဒူဖိသဝီဖိအတၢ်သ့ၣ်ညါတအိၣ်ဘၣ် သုမ့ၢ်ကယဲန့ၣ် တၢ်ကတိၤသ့ၣ်တဖၣ်န့ၣ် သုကလဲၤတဲဒီးဒူဖိသဝီဖိယဲန့ၣ်လီၤ. အဃိန့ၣ် သုထံၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် မၤဆၢသုတသ့ဘၣ်. အဃိဒၣ်န့ၣ် သုအဲၣ်ဒိးဃုအတၢ်ခိတၢ်သွဲသုမၤ, ပယီၤသုးသ့ၣ်တဖၣ်အါထီၣ်အဲၣ်ဒိးမၤဝဲဒၣ်သုပှၤကလုာ်သကါလဲၣ် အသုပျဲထီၣ်, တုၤဒၣ်လဲာ်လၢ ခီဒ်နီၤ, ယ live ချါချါ ယ YouTube channel ခါလီၤတဲာ် direct လံဘၣ်ဒီး ယဒွးတဘၣ်လဲၣ်, ခီနီၤ, အဝဲယဒွးတဘၣ်ကဘၣ်, ခီဒ်ခီဒ်, အဃိသတးန့ၣ်မ့ၢ်ခီခီ အဝဲယထီၣ်ဝဲဒၣ် internet အဃိသတးန့ၣ်မ့ၢ် ယနီၢ်ကစၢ်ဒၣ်ယဲ ယအဲၣ်ဒိးသံကွၢ်ကဒါက့ၤ သုမ့ၢ်ခိၣ်နၢ်တဂၤယဲလဲၣ်, တုၤဒၣ်လဲာ်လၢခဲခဲအံၤန့ၣ် နထံၣ်ဧါ, လၢဒီတနံၤညါယအိၣ်ခိးဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, နထံၣ်ဧါ, ယ live စိဝဲအံၤန့ၣ် တမ့ၢ်လၢ ယအဲၣ်ဒိးဟဲတဲဆါသုဘၣ်, သုမ့ၢ်ခိၣ်နၢ်တဂၤန့ၣ် သုမၤသုသးန့ၣ် လီၤရၢၢ်လီၤစၢၤအါထီၣ်အါထီၣ်, လီၤမဲာ်ဆှးအါထီၣ်အါထီၣ်လီၤ. တကးဒံးဘၣ် သုမ့ၢ်လၢခိၣ်နၢ်တဂၤ ပှၤမ့ၢ်ဂဲၤဆၢထၢၣ်တဲတၢ်မ့ၢ်တၢ်တီန့ၣ် သုဟးဃုလ့လၢ်ပှၤဂ့ၢ်ပှၤကျိၤ, သုဟးဃုလ့လၢ်ပှၤဂ့ၢ်ပှၤကျိၤဝံၤတဲဒၣ်, သုဒိးန့ၢ်ဘၣ်ကီးတၢ်မ့ၢ်တၢ်တီကီး, ပှၤလၢအဟ့ၣ်ယၤယဂ့ၢ်ယကျိၤတဂၤန့ၣ် အတဲဖျါသု ယဂ့ၢ်ယကျိၤလိၤလိၤကီး, သုလဲၤသံကွၢ်ယဂ့ၢ်ကျိၤ, သုမ့ၢ်လၢခိၣ်နၢ် သုလဲၤသံကွၢ်ယဂ့ၢ်ယကျိၤဒီးမုၢ်အမံၤ, တၢ်လၢမုၢ်အမံၤန့ၣ် သ့ၣ်ညါယဂ့ၢ်ယကျိၤဧါ, တၢ်လၢသ့ၣ်ညါဝဲတၢ်မ့ၢ်တၢ်တီန့ၣ် တဲဖျါဝဲကီး တတဲဖျါဝဲဘၣ်, အဃိသတးန့ၣ် တၢ်လၢမုၢ်အမံၤန့ၣ် တမ့ၢ်ယပှၤဟံၣ်ဖိဃီဖိဧါ, သုမ့ၢ်အဲၣ်ဒိးသ့ၣ်ညါယဂ့ၢ်ယကျိၤန့ၣ် ဟဲသံကွၢ်လိၤလိၤဒီးယၤ ဆၣ်ပံတိၣ်ဧၢ, နဟဲသံကွၢ်လိၤလိၤဒီးယၤ ယတစံးနၤနၤဒံးဘၣ်, ခီဖျိလၢ နတဟဲသံကွၢ်ယၤတတိၤ, နတဟဲသံကွၢ်ယၤဘျုးဘျုးဘၣ်. ခိၣ်နၢ်သ့ၣ်တဖၣ်လၢအဂဲၤဆၢထၢၣ်မၤလၢအပှၤကလုာ်သ့ၣ်ဂီၢ်သ့ၣ်န့ၣ် မ့ၢ်အမံၤထီၣ်လၢခိၣ်နၢ်လီၤ. ဘၣ်ဆၣ်သနာ်က့တဂဲၤဆၢထၢၣ်ဟ့ၣ်လီၤသးလၢပှၤကလုာ်ခိၣ်နၢ်ဘၣ်. လၢတၢ်မ့ၢ်တၢ်တီနီတစဲးဘၣ်. သုမ့ၢ်တဲလီၤသုသးလၢသုဂဲၤဆၢထၢၣ်ဟ့ၣ်လီၤသုသးလၢတၢ်မ့ၢ်တၢ်တီန့ၣ် ပာ်ဖျါထီၣ်သုတၢ်မၤသ့ၣ်တဖၣ်လၢသုပှၤကလုာ်အကျါန့ၣ်, ဆၢန့ၢ်ယၤပာ်ဖျါထီၣ်လိၤလိၤ ပာ်ဖျါထီၣ်ဘျုးဘျုး, ယကနၢ်ဟူလၢယပှၤကလုာ်သ့ၣ်တဖၣ်လၢအိၣ်လၢသုးက့လွံၢ်န့ၣ် ကတဲဝဲလၢ ခိၣ်နၢ်ဂ့ၤ ခိၣ်နၢ်ဂဲၤဆၢထၢၣ် ဂုာ်ကျဲးစၢးမၤစၢၤအဝဲသ့ၣ်န့ၣ် ယတနၢ်ဟူနီတဂၤဒံးဘၣ်. အဃိသတးန့ၣ်ဒီး တုၤမ့ၢ်လၢပှၤမ့ၢ်တဲဒီးယဲန့ၣ်မ့ၢ် သုသးဝဲဒၣ် ကီၢ်သဲးလၢ telephone သုဆဲးကွၢ်ဝဲ telephone သုဆဲးကွၢ်ဝဲဒၣ်သဝီဖိသ့ၣ်တဖၣ် telephone တကးဒီးသုပျၢ်လီၤပယီၤသ့ၣ်တဖၣ်ဟဲနုာ်လီၤန့ၣ် တုၤဒၣ်လဲာ်လၢ ယတဲဒၣ်တဲ သဝီဖိသံကွၢ်သုဒၣ်လဲာ်လၢသုပျဲဒီးပယီၤဟဲမၤမနုၤလဲၣ်န့ၣ် သုတဲလၢပယီၤန့ၣ် ဟဲဟးလီၤကွဲဒီးယဲလီၤ. ဝ့ၢ် တမ့ၢ်ပယီၤတၢ်လိၣ်ဘၣ်လၢပယီၤကဟဲဟးန့ၣ် သုပျုၢ်ဧါ. တၢ်လၢတမ့ၢ်ပယီၤတၢ်လိၣ်ဘၣ် တၢ်လီၢ်တၢ်ကျဲသုးက့လွံၢ်န့ၣ် ခိၣ်နၢ်ကိးဂၤဒဲးလၢမၤဃုာ်ဒီးတၢ် NCA မ့ၢ်ဂ့ၤ မၤဃုာ်ဒီးတၢ်ပယီၤသုးသ့ၣ်တဖၣ်မ့ၢ်ဂ့ၤ ယထီဒါဒူဒူလီၤ. အဃိန့ၣ် တၢ်ကတိၤလၢသုတဲလၢ ပယီၤန့ၣ် ဟဲတမၤတၢ်နီတမံၤဟဲဟး, ပယီၤဟဲဘၣ်လီၤသုဧါ. နထံၣ်ကီးလၢပယီၤဟဲန့ၣ် တၢ်ကီတၢ်ခဲလၢတမၤကဲ, တၢ်လၢအမံၤထီၣ်တ့ၢ်ပယီၤန့ၣ် ပယီၤလီၤ. အဃိန့ၣ် ဆၣ်ပံတၢ်အိၣ် လၢခံန့ၣ် နမ့ၢ်အဲၣ်ဒိးနၢ်ဟူယဂ့ၢ်န့ၣ် ဟဲသံကွၢ်ဒီးယၤ, လဲၤသံကွၢ်ဒီးမုၢ်အမံၤတဂ့ၤ. မုၢ်အမံၤန့ၣ် တမ့ၢ်ဘၣ်ယမိၢ်ဘၣ်, ဟဲသံကွၢ်ဒီးယၤအံၤ. ဝဲဒၣ်အဝဲဟ့ၣ်နၤယဂ့ၢ်ယကျိၤန့ၣ် နထံၣ်ကီး, ဘၣ်လိာ်သးဘီဘီကီး, တဘီမးတဘၣ်ဘၣ်. အထီၣ်ဒီးဝဲယကလဲၣ် ညါတသ့ၣ်ညါဘၣ်, အတၢ်မၤလိအတၢ်ကူၣ်ဘၣ်ကူၣ်သ့အါထီၣ်လၢဒ်သိးသုဃိန့ၣ် NCA အပှဲၤဒ်သိးသုဃိတၢ်န့ၣ်ဒီး ဟ့ၣ်ဒီးယဂ့ၢ်ယကျိၤလၢအတမ့ၢ်တၢ်မ့ၢ်တၢ်တီဘၣ်အဃိန့ၣ် မ့ၢ်အဲၣ်ဒိးသ့ၣ်ညါယဂ့ၢ်ယကျိၤန့ၣ် ဟဲလိၤလိၤ နၢ်ဟူဧါ. ဟ့ၣ်ဒီးယဂ့ၢ်ယကျိၤန့ၣ်တဘၣ်ဘၣ်, ယပၢ်အမံၤန့ၣ်ဟ့ၣ်ဝဲဘၣ်ယၤ, ယပၢ်အမံၤန့ၣ်ဟ့ၣ်ဝဲဘၣ်. နာ်က့အဝဲ တၢ်ကတိၤလၢအဝဲဟ့ၣ်လီၤဝဲသ့ၣ်တဖၣ်လၢတဲဝဲလၢ ဖိသၣ်ဝဲန့ၣ်သ့ၣ် ဃ့ၢ်ခါအိၣ်ဒၣ် 2 နံၣ်ဘျဲၣ် 3 နံၣ်, တၢ်လၢ 2 နံၣ်ဘျဲၣ် 3 နံၣ်ဘျဲၣ်, ယဃ့ၢ်ခါန့ၣ် ယသ့ၣ်ညါယသး တဒ်တဝၢ်လံ, ယပၢ်အိၣ်ဝဲဒၣ်လၢတၢ်ပၢၢ်ဆၢ ယဃ့ၢ်ဝဲဒၣ်န့ၣ်ပာ်ဒီးယမိၢ်န့ၣ်, အလၢကစၢ်န့ၣ် အတၢ်သ့ၣ်ညါတအိၣ်ဘၣ်. ခီဖျိလၢ ပညီန့ၣ်အတၢ်သ့ၣ်ညါ, ပှၤကညီတဂၤလၢမၤဘၣ်ပယီၤအတၢ်ဖံးတၢ်မၤ မ့ၢ်ဝဲဒၣ်ပယီၤအဒုၣ်အဒါန့ၣ် ယတဲနၤ မၤဃုာ်ဝဲဒၣ်ပယီၤန့ၣ် သ့ၣ်ညါဒီးဝဲဒၣ်အဝဲသ့ၣ်အတၢ်ဖံးတၢ်မၤလီၤ. ယတအဲၣ်ဒိးတဲဆါဘၣ်ဒီး ယတအဲၣ်ဒိး ယုၢ်ဒၣ်အမံၤဘၣ် ခီဖျိလၢအဝဲမ့ၢ်သ့ၣ်ပှၤတဂၤလၢထီဒုၣ်ဒါယၤဒီး တဲယဂ့ၢ်ယကျိၤလၢအတမ့ၢ်တတီဘၣ်အဃိန့ၣ် ယကထီဒုၣ်ဒါအီၤလီၤ. ဝံၤဒီး ခီဖျိလၢယထီဒုၣ်ဒါအီၤန့ၣ် ခီဖျိလၢအဝဲမ့ၢ်သ့ၣ်စ့ၢ်ကီးပှၤတဂၤလၢ အတဲတၢ်လၢအတမ့ၢ်တတီဘၣ် ဘၣ်ဆၣ်သနာ်က့တၢ်ကတိၤလၢကဟဲဃ့စၢၤရ့ၣ်ဝဲလၢအထးခိၣ်န့ၣ် တအိၣ်နီတဘီဘၣ်. ပှၤလၢဃ့စၢၤရ့ၣ်န့ၣ် အိၣ်ဒၣ်အဖိတဂၤလီၤအဃိန့ၣ် ယတတူၢ်လိာ်အီၤဘၣ်. အဃိန့ၣ် ယကတဲ ကိးနံၤဒဲးလၢ ဒ်အံၤလီၤ ခီဖျိလၢအဝဲမၤလီၤရံၣ်လီၤစ့ၢ်ယၤ, ယမ့ၢ်သ့ၣ်ပှၤတဂၤ, ယမၤတၢ်လၢယပှၤကလုာ်အဂီၢ် ယတအိၣ်လိၣ်ဘၣ် ယဘၣ်ဟးကၠီညါလၢပှၤနၢ်သလၢကျါဘၣ်, ယအိၣ်လၢထံကီၢ်နၢ်သလၢ, တလိၣ်သုဘၣ်ဟးဃုလ့လၢ်ယၤနီတကျိၤဘၣ်. အဃိတၢ်န့ၣ်မ့ၢ် တလိၣ်သုဘၣ်ဟးဃုလ့လၢ်ယၤဘၣ်, ယအိၣ်လၢထံကီၢ်နၢ်သလၢ, ယတမ့ၢ်မညီတဂၤလၢ မၤလၢထံကီၢ်ပှၤကလုာ်အဂီၢ်တနံၤဒီးတနံၤ ယမၤတၢ်ဘၣ်နုၤလဲၣ်. တလိၣ်ယဘၣ်ဟးတဲ, မ့ၢ်မ့ၢ် ယဲန့ၣ်ယအိၣ်လၢထံကီၢ်နၢ်သလၢ ယမၤတၢ်ဝဲန့ၣ်, ယမၤတၢ်ဝဲန့ၣ်, တၢ်လၢပှၤကညီတဂၤဂဲၤဆၢထၢၣ်လၢတၢ်မ့ၢ်တၢ်တီ မၤလၢတၢ်မ့ၢ်တၢ်တီန့ၣ် တလိၣ်ဘၣ်ဒိးမးဘၣ်ဟးကၠီညါဘၣ်. အဃိန့ၣ် ဝံၤဒီးယတမ့ၢ်စ့ၢ်ကီးပှၤတဂၤလၢ အဝဲပှၤကဘၣ်ဟးဃုလ့လၢ်ယဂ့ၢ်ဘၣ်. နသုမ့ၢ်အဲၣ်ဒိးသ့ၣ်ညါန့ၣ် ဟဲသံကွၢ်စၢ်လိၤလိၤ. အဃိန့ၣ် တဘၣ်ဟးသံကွၢ်ဒီးပညီလၢကတိၤကဘျံးကဘျၣ်ဒၣ်ဘၣ်. တဘၣ်ဟးသံကွၢ်ဒီးပညီလၢဟးဃဲၤအီၤပှၤဂ့ၢ်ပှၤကျိၤဘၣ်. တဘၣ်ဟးသံကွၢ်ဒီးပညီလၢ အတၢ်အိၣ်မူမၤတ့ၢ်ပယီၤအတၢ်ဖံးတၢ်မၤဘၣ်. သုမ့ၢ်မၤတ့ၢ်ပယီၤအတၢ်ဖံးတၢ်မၤန့ၣ်ဒီး မၤဒၣ်ထဲသုဝဲဒၣ်ဟဲသံကွၢ်လိၤလိၤလၢယၤ, တဘၣ်လဲၤသံကွၢ်ဒီးယဒုၣ်ယဒါဘၣ်. နသုမ့ၢ်လဲၤသံကွၢ်ဒီးယဒုၣ်ယဒါန့ၣ် အဝဲသ့ၣ်မ့ၢ်တ့ၢ်ပှၤတဂၤလၢသုကဒိးန့ၢ်ဘၣ်တၢ်လံၣ်တၢ်လီလီၤ. အဃိဒၣ်န့ၣ် တိၢ်နီၣ်ဝဲ, တိၢ်နီၣ်ဒ်လၢသု, ဒ်သုမ့ၢ်ခိၣ်နၢ်တဂၤအသိးန့ၣ် သုပဲာ်ထံနီၤဖးဘၣ်လီၤ. တၢ်တမံၤန့ၣ် သုတဲလၢတၢ်လဲၤခီဖျိလၢတၢ်ပၢၢ်ဆၢတအိၣ်ဘၣ်. မ့ၢ်ကယဲန့ၣ် ယကသံကွၢ်သုဘၣ်. ယကသံကွၢ်သုတၢ်ကတိၤ 30 လီၤဘၣ်. ယကသံကွၢ်သုတၢ်ကတိၤ 30 ဒီးစံးဆၢကဒါ, စံးဆၢကဒါက့ၤယၤတဘျီဃီ. ကဲ, သုတဲလၢသုတၢ်လဲၤခီဖျိလၢတၢ်ပၢၢ်ဆၢ, နီၣ်ဂံၢ်တၢတဘီ, တၢ်လၢနမ့ၢ်တ့ၢ်ပှၤတၢ်ပၢၢ်ဆၢဖိတဂၤန့ၣ်, လၢနလဲၤအၢၣ်လီၤအီလီၤသးလၢ နီၢ်သယၢ်မဲာ်ညါ, လၢနီၢ်သယၢ်ခီၣ်ထံးန့ၣ်နီၤ, နလဲၤအၢၣ်လီၤအီလီၤသးလၢ ယမ့ၢ်ပှၤတဂၤလၢ ကမၤတၢ်လၢ ယပှၤကလုာ်အဂီၢ်မး, နလဲၤအၢၣ်လီၤအီလီၤနသးလၢ နကမၤပယီၤ, နကမၤဒုၣ်ဒါတၢ်ဖံးတၢ်မၤလဲၣ်. ယသံကွၢ်နၤနီၣ်ဂံၢ်တၢတဘီ အဝဲန့ၣ် ဘၣ်ဃးလၢ တၢ်သံကွၢ်လၢ နသံကွၢ်ဝဲဒၣ်လၢ တၢ်လဲၤခီဖျိလၢ ကီၢ်သူလ့ၤန့ၣ် မ့ၢ်လဲၤခီဖျိဘၣ်ကဧါ. နီၣ်ဂံၢ်ခံဘီတဘီ ယအဲၣ်ဒိးသံကွၢ်က့ၤ, မ့ၢ်နမၤဘျုးဘၣ် နပှၤကလုာ်လၢထံကီၢ်ပူၤန့ၣ် ပှ့ၤဘျီလံလဲၣ်. နီၣ်ဂံၢ်ခံဘီတဘီ ဒ်နမ့ၢ်တ့ၢ်ပှၤသုးခိၣ်သုးနၢ်တဂၤအသိးန့ၣ် စံးဆၢဒၣ်က့ၤယၤ, မ့ၢ်နမၤဘျုးဘၣ်နပှၤကလုာ်လၢ ကျဲဒ်လဲၣ်, ဒီးမ့ၢ်နမၤဘျုးဘၣ်နပှၤကလုာ်ပှ့ၤဘျီလံလဲၣ်. ဒီးမ့ၢ်နဟ့ၣ်စ့ၢ်ကီးတၢ်အဘီအလဲလၢနပှၤကလုာ်အကျါန့ၣ် ဆံးအါလဲၣ် အဝဲန့ၣ်. နီၣ်ဂံၢ်သၢဘီတဘီ, ဒ်နမ့ၢ်တ့ၢ်ခိၣ်နၢ်ကီၢ်သူလ့ၤတဂၤအသိးလၢနစံးလီၤနသးလၢနမ့ၢ်ခိၣ်နၢ်န့ၣ် မ့ၢ်နန့ၢ်တၢ်ပူၤတၢ်ဖျဲးလၢနပှၤကလုာ်အဂီၢ်န့ၣ် လဲၤအုၣ်သးလၢအဘၣ်ဃးဒီး တၢ်စုကဝဲၤဒ်အမ့ၢ်ဝဲဒၣ် ပှၤလၢအမ့ၢ်မၤအၢဘၣ်နပှၤကလုာ်န့ၣ် နကဟံးန့ၢ်ဂ့ၢ်ဝီလီၤတံၢ်လီၤဆဲး တံၢ်တံၢ်နီၢ်နီၢ်န့ၣ် မ့ၢ်အအိၣ်လၢနစုပူၤကီးဧါ. ယထံၣ်မၤဒၣ်ကယၤလၢ ပယီၤမၤအၢဝဲဒၣ် ယပှၤကလုာ် ယပှၤကညီမုၢ်မုၢ်ဆါတနံၤဝံၤန့ၣ် နကွၢ်မးနမဲာ်သိးဖျီ, နကွၢ်မးယကါအံၤလီၤမ့ၢ် ယတထံၣ်န့ၣ် ခိၣ်နၢ်သုးက့လွံၢ်တဂၤကဟံးန့ၢ်မူဒါလၢ ကဖီၣ်ဒီးစု တၢ်စုကဝဲၤလၢလၢပှဲၤပှဲၤဒီး ကတြီဆၢဒုၣ်ဒါမုၢ် ယထံၣ်ဘၣ်အါတက့ၢ်လၢ ယပှၤကလုာ်မ့ၢ်မၤဆၢဘၣ်ပယီၤန့ၣ် သုဟ့ၣ်န့ၢ်ဂ့ၢ်ဝီ သုဟ့ၣ်ဘၣ်တၢ်ကမၣ်လီၤ. ယတဲသုအဝဲန့ၣ် တမ့ၢ်လၢ ဒ့မုၣ်သုးက့လွံၢ်တဲကြီတၢ်ဘၣ်ဝီ ဝံၤဒီးသုတဘၣ်တဲလၢ ဖိသၣ်တၢ်လဲၤခီဖျိတအိၣ်ဘၣ်ဒ်သိးဒီး မွၢ်မံအတၢ်တဲတဂ့ၤဘၣ်. လၢအဝဲဒၣ်န့ၣ် တၢ်လဲၤခီဖျိတၢ်တူၢ်ဘၣ်ဒ်သိးဒီး ပပှၤကလုာ်တူၢ်ဘၣ်န့ၣ် အဝဲဒၣ်န့ၣ် တူၢ်ဘၣ်ဝဲဘၣ်ဆၣ်သနာ်က့န့ၣ် ခီဖျိလၢအပှၤကလုာ်ဒၣ်ဝဲအဃိသတးန့ၣ် အဝဲတပာ်ဝဲတၢ်နီတမံၤဘၣ်. အဃိဒၣ်န့ၣ် ယတဲ အဃိန့ၣ် ဒ်သိးသုမ့ၢ်အဲၣ်ဒိးသ့ၣ်ညါဒၣ်န့ၣ် ဟဲသံကွၢ်လၢဒ့မုၣ်သုးက့လွံၢ်လိၤလိၤ ဒ်သိးဒ့မုၣ်သုးက့လွံၢ်သံကွၢ်သု လၢဒၣ် social media မ့ၢ်ဂ့ၤ, YouTube channel မ့ၢ်ဂ့ၤ, live မ့ၢ်ဂ့ၤန့ၣ် ဒ့မုၣ်သုးက့လွံၢ်သံကွၢ်သုဘျုးဘျုးဒီး သုကဘၣ်ဟဲသံကွၢ်က့ၤယၤဘျုးဘျုးလီၤ. သုတဘၣ်ဟဲသံကွၢ်ယၤဒ်သိးပှၤထီလၢယ့အပီၢ်ဘၣ်. ယတမ့ၢ်ဝဲဒၣ်ပယီၤအတၢ်မၢဘၣ်. ယတမ့ၢ်ဝဲဒၣ်ပယီၤအကုၢ်ဘၣ်. ဒ်သိးဒီးပှၤကဘၣ်ဟးဃုလ့လးယၤဒ်သိးထီလၢယ့အပီၢ်န့ၣ်, ဒီးယတမ့ၢ်စ့ၢ်ကီးပှၤခိၣ်ပှၤနၢ်တဂၤလၢပှၤဘၣ်ပျံၤလၢ ပှၤဘၣ်ဟးဃုကၠီၤစါယၤယၤန့ၣ်ဘၣ်. ဟဲဘျုးဘျုး ဟဲသံကွၢ်စးဘျုးဘျုး, မ့မ့ၢ်ဖိဒိၣ်ဒီးဖိဒိၣ်, မ့မ့ၢ်ဖိဒိၣ်မုၣ်သုးက့လွံၢ်ဒီးသုးက့လွံၢ် ဖိဒိၣ်သုးက့လွံၢ်, တၢ်ဂ့ၢ်တၢ်ကျိၤ နနၢ်ဟူ, ဒ်အံၤဒ်နုၤ နသံကွၢ်, ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤလၢယသ့ၣ်ညါယနၢ်ဟူလီၤတံၢ်လီၤဆဲးန့ၣ် သုတဘၣ်တဲလၢပှၤဟးအီဒီးနၢ်စူၤဘၣ်. ဘၣ်ဒီးမး သုတဘၣ်တဲကြီဒီးလၢပှၤဟးတဲကြီဒီးဘၣ်. သုဂ့ၢ်သုကျိၤလၢအပူၤကွံာ်မ့ၢ်ဂ့ၤ ခဲခဲအံၤမ့ၢ်ဂ့ၤန့ၣ် ယတဲသု ပှၤဒ်သိးဒီးဖိဒိၣ်သုးက့မုၣ်ဝဲန့ၣ် လါထၣ်မ့ၢ်တအိၣ်ဘၣ်န့ၣ် တဟးဒီးလၢကီၢ်ပူၤဘၣ်, တိၢ်နီၣ်ဝဲန့ၣ်, တၢ်လၢပှၤမၤတၢ်တဂၤန့ၣ် သဲသ့ၣ်လါထၣ်ကဘၣ်အိၣ်လၢလၢပှဲၤပှဲၤလီၤ. အဃိန့ၣ် ဝံၤဒီးသုတဘၣ်ဟးဃုလ့လး သုတဘၣ်ကူၣ်သံယၤဘၣ်. အဃိဒၣ်န့ၣ် ယတမ့ၢ်ဝဲဒၣ်ကလုာ်မုၣ်အပှၤဘၣ်. ယတမ့ၢ်ဝဲဒၣ်ပယီၤပကီအပှၤလၢကမၤအၢယပှၤကလုာ်ဘၣ်. ယဂဲၤဆၢထၢၣ်မၤတၢ်လၢယပှၤကလုာ်အဂီၢ်န့ၣ် ယမၤလီၤ. ဝံၤဒီးပှၤတဘၣ်ဟဲသံကွၢ်စၢ်ယၤလၢယမၤတၢ်လါလဲန့ၣ် နံၣ်ဆံးအါလဲၣ်ဘၣ်. ယမၤတၢ်လၢယပှၤကလုာ်အဂီၢ် ယတလီၤကီလါလဲဘၣ်. ယအိၣ်ယအီၣ်ဘၣ်လၢလၢပှဲၤပှဲၤလီၤ. ယပှၤကလုာ်န့ၣ်အီၣ်ဘၣ် ဘၣ်တဘျဲးအီၣ်ဘၣ်, ဘၣ်အီၣ်ဘၣ်လၢတၢ်ပျံၤတၢ်ဖုးအဖီခိၣ်, ဘၣ်မၤအီၤတၢ်လၢတၢ်ပျံၤတၢ်ဖုးအဖီခိၣ်လၢခီဖျိလၢခိၣ်နၢ်တဂ့ၤဘၣ်အဃိသတးန့ၣ် ယပှၤကလုာ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် ယပှၤကလုာ်ခိၣ်နၢ်မ့ၢ်ဂ့ၤဒ်သိးလၢသုးက့အဂၤဘၣ်န့ၣ်န့ၣ် ယပှၤကလုာ်ကထီဒါဝဲဒၣ်ပယီၤလီၤ. အဝဲန့ၣ် ယပှၤကလုာ်ထီဒါပယီၤတသ့ဘၣ်. ဘၣ်အိၣ်ဝဲလၢခိၣ်နၢ်သ့ၣ်တဖၣ်အတၢ်ပၢတၢ်ပြးအဖီလာ်အဃိန့ၣ် ဘၣ်အိၣ်ဝဲလၢတၢ်ပျံၤတၢ်ဖုးလီၤ. တကးဒံးဘၣ်န့ၣ် သုလဲၤဃ့အီၣ်ကဒါက့ၤ တၢ်အီၣ်သုလဲၤထၢ သုဟ့ၣ်ဒုးအီၣ်ကဒါက့ၤ သုမုၢ်သုဘိသ့ၣ်တဖၣ်လၢအဖီၣ်လိာ်သးစုဒီးသုန့ၣ် သုမၤသုတဂဲၤဆၢထၢၣ်လၢအဝဲသ့ၣ်အဂီၢ် သုလဲၤဃ့အီၣ်ဒၣ်ထဲန့ၣ်သုသးတုၤလီၤဒံးအဃိန့ၣ် သုတဘၣ်ဆိကမိၣ်လီၤသုသးလၢ ပှၤပျံၤသုတဂ့ၤ, သုဒိၣ်စိဒိၣ်ကမီၤလၢဒၣ် သုးက့လွံၢ်တဂ့ၤ, ပှၤတပာ်သုလၢခိၣ်နၢ်ဘၣ်, ပှၤထုးဟးဒီးသုလီၤ. အိၣ်ဒၣ်သုနီၢ်ကစၢ်ဒၣ်ဝဲ သုကဲၤဒီးသုဝဲ သုပာ်လီၤက့ၤသုသးလၢခိၣ်နၢ်ကဒဲဒဲလီၤ. အါန့ၣ်ယတဲ, တကးဘၣ် သုမုၢ်သုဘိသ့ၣ်တဖၣ်တဲ, တကးဒံးဘၣ်န့ၣ်မး ဒူဖိသဝီဖိသ့ၣ်တဖၣ်တဲ, အဝဲသ့ၣ်တၢ်ခွဲးတၢ်ယာ်ကအိၣ်ဒ်သိးကတဲဝဲန့ၣ်တအိၣ်ဘၣ်. လၢယခရံာ်စၢ်န့ၣ် အဝဲသ့ၣ်ဟဲတဲယၤနီၢ် နတၢ်ခွဲးတၢ်ယာ်, နဲဝဲနအိၣ်လၢန့ၣ် နတၢ်ခွဲးတၢ်ယာ်အအိၣ်နတဲသ့, ပဝဲဒၣ်ပဝးဒီးပလီၤမၢ်တဘူၣ်ဘၣ်. အဃိဒၣ်န့ၣ် နသုဆိကမိၣ်ကွၢ် သုမ့မ့ၢ်ခိၣ်နၢ်လၢအဂဲၤဆၢထၢၣ်တီတီလိၤလိၤ အဂဲၤဆၢထၢၣ် န့ၢ်န့ၢ်တၢ်ဘံၣ်တၢ်ဘၢလၢသုပှၤကလုာ်အဂီၢ်ဒီး ဘၣ်ဒိးမးသုပှၤကလုာ်သ့ၣ်တဖၣ်တတဲတၢ်ကတိၤယဲန့ၣ်ဘၣ်. အဃိဒၣ်တၢ်န့ၣ် ဆိကမိၣ်မ့ၢ်ထံ ဝံၤဒီးသုဆိကမိၣ်ကွၢ်မး, တမ့ၢ်လၢသုကဒုးလၢသုဒုၣ်သုဒါဘၣ်, သုကဒုးက့ၤလၢပှၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်, သုကမၤအၢမၤသီက့ၤလၢပှၤလၢအကဂဲၤဆၢထၢၣ်လၢအပှၤကလုာ်အဂီၢ်, သုဆိကမိၣ်ဒၣ်ဒ်လဲၣ်. နသုဆိကမိၣ်ဒၣ်တၢ်ပူၤတၢ်ဖျဲးတၢ်သုဟံၣ်ဖိဃီဖိအဂီၢ်လၢ်, သုဆိကမိၣ်တၢ်ပူၤတၢ်ဖျဲး သုဆိကမိၣ်တၢ်ဘၣ်ဘီၣ်ဘၣ်ညီလၢသုဟံၣ်ဖိဃီဖိအဂီၢ်တသ့ဘၣ်. သုဘၣ်ဆိကမိၣ်ဒၣ်လၢအဝဲသ့ၣ်အဂီၢ်, လၢသုထံဖိသံကီၢ်ဖိအဂီၢ်, သုလဲၤအၢၣ်လီၤအီလီၤတ့ၢ်သုသးလၢနီၢ်သ့ၣ်ယဲၢ်ခီၣ်ထံးမဲာ်ညါန့ၣ် သုအၢၣ်လီၤသးဒ်လဲၣ် သုဘၣ်မၤလၢပှဲၤက့ၤ. မုၢ်တနံၤသုမၤလၢပှဲၤမ့ၢ်တန့ၢ်ဘၣ်န့ၣ် တၢ်လၢကစံၣ်ညီၣ်က့ၤသုန့ၣ် ယတဲသု တၢ်အၢၣ်လီၤအီလီၤအခါဝဲန့ၣ်လီၤ သုသ့ၣ်ညါလီၤသုသးကါ. အဃိဒၣ်တၢ်န့ၣ် တကးဒံးဘၣ်န့ၣ် ဟီၣ်ခိၣ်ကပၤကီၢ်ပယီၤပူၤ မ့ၢ်စ့ၢ်ကီးအဝဲသ့ၣ်အတၢ်, မ့ၢ်စ့ၢ်ကီးအဝဲသ့ၣ်လၢမိၢ်ပၢ်ဖံဖုအတၢ်လီၤ. သုလဲၤတဲလၢ သုကဘၣ်မၤအီၤထဲန့ၣ် ထဲန့ၣ် ထဲန့ၣ်, တမ့ၢ်စ့ၢ်ကီးသုတၢ်ခွဲးတၢ်ယာ်ဘၣ်. ဒူဖိသဝီဖိတဂၤအတၢ်မၤအီၣ်ဒၣ်ဝဲစုာ်စုာ်န့ၣ် ပှဲၤအဝဲသ့ၣ်အဂံၢ်အဘါမၤဝဲကနံၣ်လီၤ. အဝဲသ့ၣ်အဂံၢ်အဘါအိၣ်ထဲန့ၣ်ဒီးမၤဝဲနံၣ်ထဲန့ၣ်, အဂံၢ်အဘါအိၣ်ပှဲၤန့ၣ်မၤဝဲနံၣ်ပှဲၤန့ၣ်လီၤ. တမ့ၢ်လၢသုကဘၣ်လဲၤဒိၣ်စိဒိၣ်ကမီၤဒ်သိးဒီး ပှၤတဲဘၣ်ပှၤနုာ်ထံနုာ်ကီၢ်လၢဟီၣ်ခိၣ်ဒီတဘ့ၣ်ညါဝံၤဘၣ်. မ့ၢ်ဘၣ်တမံၤမံၤဒ်သိးဒီးပှၤသံကွၢ်သံဒိးဒၣ်က့ၤ ဒူဖိသဝီဖိအတၢ်ဘၣ်ဒိဘၣ်ထံး ဒူဖိသဝီဖိအတၢ်သံကွၢ်သံဒိးဒီးကဒါက့ၤလၢသုကျါန့ၣ် သုကိာ်ပူၤန့ၣ် သုအီၣ်ဒီးတဘၣ် သုဟဲစံးဆၢက့ၤဒူဖိသဝီဖိတဘၣ်မး. မ့ၢ်ဘၣ်ဃးလၢ တၢ်လဲၤဃ့အီၣ်ဃ့အီ တၢ်လဲၤထုတၢ်ခိတၢ်သွဲန့ၣ် ဒူဖိသဝီဖိတဘၣ်သံကွၢ်ဒီးမး, အခါဘၣ်သုလဲၤအီၣ်ဒီးသုလဲၤဃ့ဒီးဘၣ်ဂ့ၤကမး. အဃိန့ၣ် ယတတဲခိၣ်နၢ်သုးက့လွံၢ်ကိးဂၤဒဲးဘၣ်, ခိၣ်နၢ်သုးက့လွံၢ်န့ၣ်အိၣ်ဒီးအဂ့ၤအိၣ်ဒံး, အဂ့ၤအိၣ်ဒံးနာ်က့န့ၣ် ပတကိးဖျါအမံၤဘၣ်. ပကဘၣ်န့ၢ်န့ၢ်တၢ်ဘံၣ်တၢ်ဘၢ ခီဖျိလၢ ပဘၣ်န့ၢ်န့ၢ်တၢ်ဘံၣ်တၢ်ဘၢန့ၣ် ခိၣ်နၢ်တဂၤန့ၣ် မ့ၢ်စ့ၢ်ကီးခိၣ်နၢ်တဂၤလၢအဝဲ အိၣ်ဝဲထဲအနီၢ်တဂၤလီၤ. ပှၤလၢကအိၣ်ဒီးအီၤ ကကဟုကယာ်အီၤ တၢ်ပူၤတၢ်ဖျဲးလၢအဂီၢ်တန့ၢ်ဘၣ် ခီဖျိလၢ ကၠီၤဖိလ့ဒိၣ်စိဒိၣ်ကမီၤလၢအဖီခိၣ်တကးဘၣ် ခိၣ်နၢ်သ့ၣ်တဖၣ်န့ၣ် မၤဃုာ်ဒီးအီၤလီၤ. ခိၣ်နၢ်လၢအဂ့ၤန့ၣ်အိၣ်ဒံး အိၣ်တဘျုးဂၤညါ ယတကိးအမံၤဘၣ် သုးက့လွံၢ်ခိၣ်နၢ်န့ၣ်အိၣ် အိၣ်ဘျုးဂၤညါ ယတကိးအမံၤဘၣ် အဝဲသ့ၣ်မ့ၢ်သ့ၣ်ပှၤဂ့ၤလီၤ. ဘၣ်ဆၣ်သနာ်က့ခိၣ်နၢ်လၢယကိးဒီးအမံၤန့ၣ် တလၢာ်ဒံးဘၣ်လၢအမၤတၢ်အၢန့ၣ် အဝဲပကတဲယဲလီၤ လၢ ဆၣ်ပ့တီနီၤ, ဆၣ်ပ့တီန့ၣ် ဟးဃုလံလၢယဂ့ၢ်ယကျိၤန့ၣ် ယအဲၣ်ဒိးတဲဒ် နဲနဂ့ၢ်န့ၣ် မ့ၢ် ပှၤတသ့ၣ်န့ၣ် ယတကိးဒီးနမံၤဘၣ် ခီဖျိလၢနဃုလံလၢဆိယဂ့ၢ်ဒီး မွဲမံၤအဃိန့ၣ် အဃိတၢ်န့ၣ်ဒီး ဆၣ်ပ့တီန့ၣ် ယတဃုလံလၢနဂ့ၢ်ဘၣ် နာ်က့န့ၣ် ခဲခဲအံၤန့ၣ် တလိၣ်မးယဃုလံလၢနဂ့ၢ်ဘၣ် နဂ့ၢ်န့ၣ် ပှၤဟဲတဲပျးယၤန့ၣ် ဒီဒူၣ်လီၤ. ယတအဲၣ်ဒိးတဲနၤဘၣ်. အဃိတၢ်န့ၣ် လၢခံန့ၣ် နအဲၣ်ဒိးသ့ၣ်ညါန့ၣ် ဟဲလိၤလိၤ, ဟဲလိၤလိၤ, လဲၤလၢတလုာ်မ့ၢ်အိၣ်တဂ့ၤ, ဟဲလိၤလိၤလၢကညီမ့ၢ်အိၣ်, တၢ်ဝံကညီသွံၣ် တမ့ၢ်တလုာ်အသွံၣ်ဘၣ်. တၢ်ဝံကီၢ်သူလ့ၤအသွံၣ်, တမ့ၢ်ပယီၤပကီအသွံၣ်ဘၣ်. နလဲၤသံကွၢ်ဒီးနကမၤ, နသံကွၢ်န့ၣ် နတသံကွၢ်ဘၣ်လၢကညီအသွံၣ်ဘၣ်, နလဲၤသံကွၢ်လၢပယီၤဒုၣ်ဒါအသွံၣ်. နမ့ၢ်သ့ၣ်ကီၢ်သူလ့ၤတဂၤ, ယမ့ၢ်သ့ၣ်ကီၢ်သူလ့ၤတဂၤ, နမ့ၢ်မၤလၢတၢ်မ့ၢ်တၢ်တီန့ၣ် နကဘၣ်ဟဲသံကွၢ်ယၤ တီတီလိၤလိၤဒ်သိးဒီးယဟ့ၣ်လီၤတၢ်မ့ၢ်တၢ်တီန့ၣ်လီၤ. အဃိန့ၣ် တိၢ်နီၣ်ဃာ်, နတၢ်သံကွၢ်နကမၣ် နလဲၤသံကွၢ်ဘၣ်လၢပယီၤဒုၣ်ဒါ, ယဒုၣ်ဒါ, အဃိန့ၣ် တ တၢ်လၢယၤန့ၣ် ယတလဲၤစိာ်ဒီးဒုၣ်ဒါဒ်ဝဲန့ၣ်နီတဘျီဘျီဘၣ်. ဒုၣ်ဒါဟဲစိာ်ဒီးယၤဆိအဃိန့ၣ် ယဘၣ်တၢ်ဆၢက့ၤလီၤ. အဃိန့ၣ် တိၢ်နီၣ် တၢ်သံကွၢ်န့ၣ် ဟဲသံကွၢ်ယၤဘျုးဘျုး, တဘၣ်ဟးဃုလ့လၢ်ယဂ့ၤဘၣ်. ယတမ့ၢ်ဘၣ် ပှၤအၢပှၤသီဘၣ်, ယမ့ၢ်ပှၤလၢအဂဲၤဆၢထၢၣ်လီၤ. ဒီးယမၤတ့ၢ်တၢ်မၤမနုၤလဲၣ်န့ၣ် ဖဲနၢ်သလဲၣ်ပူၤ ယတၢ်ဖံးတၢ်မၤတအိၣ်နီတမံၤဘၣ်. ခီဖျိလၢယတၢ်ဖံးတၢ်မၤလၢယမၤန့ၣ် ဘၣ်ဃးဒီးယပှၤကလုာ်ခဲလၢာ်လီၤ. တလိၣ်ယဘၣ်ကၠီညၣ်စ့ၢ်ကီးလၢ YouTube channel, တလိၣ်ယဘၣ်ကၠီညၣ်စ့ၢ်ကီးလၢ အဝဲ live ပူၤဘၣ်. ပှၤကညီန့ၣ် မၤတၢ်ဂ့ၤမုၢ်တနံၤန့ၣ် တၢ်ဂ့ၤန့ၣ်ပီၣ်တၢ်လီၤ. ပှၤကညီန့ၣ် မၤတၢ်အၢမုၢ်တနံၤန့ၣ် တၢ်အၢန့ၣ်တလဲဒၣ်အခံလီၤ. ယမၤတ့ၢ်တၢ်မနုၤလဲၣ်န့ၣ် တလိၣ်ဘၣ်ပှၤဘၣ်, ပှၤဟီၣ်ခိၣ်ဖိဘၣ်သ့ၣ်ညါဘၣ်. ပှၤကွၢ်ဝဲဒၣ်လၢအခီၣ်ခါအတၢ်ဖံးတၢ်မၤ အသကဲးပဝး ပှၤထံၣ်ဒီးပှၤသ့ၣ်ညါလီၤ. အဃိန့ၣ် နထံၣ်အသုဝဲဒၣ်န့ၣ် ပှၤတအဲၣ်ဒိးတဲဘၣ်, ဘၣ်ဆၣ်သနာ်က့န့ၣ် မုၢ်တနံၤလၢကပီၣ်န့ၣ် ကဘၣ်ပီၣ်လီၤ နထံၣ်ဧါ. အဃိန့ၣ် ပှၤကညီန့ၣ် အဂ့ၤအိၣ်အအၢအိၣ်, အကမၣ်အိၣ်အဘၣ်အိၣ်လီၤ. အဃိသတးန့ၣ် ပဲာ်ထံနီၤဖး ဒ်သုမ့ၢ်ခိၣ်နၢ်အသိးန့ၣ်, မၤတၢ်ဒ်အဘၣ်ကလုၢ်အသး, မၤတၢ်ဒ်သိးအဘၣ်ဝဲဒၣ်ကိၢ်သူလ့ၤအတၢ်ဖံးတၢ်မၤ ဒ်သိးသုတဲလီၤသုသးလၢသုမ့ၢ်သံကိၢ်သူလ့ၤအသိးန့ၣ် အဃိသတးန့ၣ် ခိၣ်နၢ်လၢယတကိးဒၣ်အမံၤသ့ၣ်တဖၣ်ဒံးဘၣ်န့ၣ် လၢအအၢအသီဒ်န့ၣ်အိၣ်, ခိၣ်နၢ်လၢအဂ့ၤဒ်န့ၣ်အိၣ်, အဃိန့ၣ် ယတအဲၣ်ဒိးတဲဆါဘၣ်, ဘၣ်ဆၣ်သနာ်က့န့ၣ် တုၤမ့ၢ် ပှၤလၢအမၤတ့ၢ်တၢ်မ့ၢ်တၢ်တီဒီးသုဃုလ့လၢ်, ယမ့ၢ်ဘၣ်တၢ်တမံၤမံၤ ယမ့ၢ်သံလၢယပှၤကလုာ်အဂီၢ်န့ၣ် သ့ၣ်ညါတၢ်သုးက့လွံၢ်အခ့အပှၤလၢမၤတ့ၢ်တၢ် NCA အပှၤန့ၣ် သ့ၣ်ညါတၢ် ဝံၤဒီးယ live မ့ၢ်ဂ့ၤ, ယ YouTube channel မ့ၢ်ဂ့ၤန့ၣ် ဟံးပာ်ယတၢ်ဒီး ဟံးန့ၢ်ဂ့ၢ်ဝီတၢ် ဘၣ်မနုၤအဃိလဲၣ်, အဝဲသ့ၣ်န့ၣ် ဆိကမိၣ်လီၤအသးလၢအပှၤအါ, ဆိကမိၣ်လီၤသးလၢဟီၣ်ခိၣ်ဒီတဘ့ၣ်ညါန့ၣ် အိၣ်ထဲအပှၤလီၤ ကငါလီၤဝဲကမၤသံဝဲ, နဆိကမိၣ်လၢဆၣ်ဖိကီၢ်ဖိဒီး, နဆိကမိၣ်လၢထွံၣ်ဒီး, လၢနကမၤသံန့ၣ် နဲနကၠိနကမီၤနဒိၣ်ဒီးလၢ နကူမၤသံဒီးန့ၣ် ကဲကီးလၢက့ၤနကိၢ်န့ၣ်, ယမ့ၢ်တဲန့ၣ် ယသးပှံၢ်ဒီးက, ယသးပှံၢ်ဒီးလၢမဟါန့ၣ် တုၤခဲခဲတဘျါဒံးဘၣ်, ယသးပှံၢ်ဒီးလၢမဟါ တုၤခဲခဲဘျါဒံးဘၣ်, ဘျါဒံးဘၣ်, ခီဖျိလၢ တဟဲသံကွၢ်ယၤလိၤလိၤဘၣ်ဒီး လဲၤသံကွၢ်လၢတလံၤမုၢ်မူအမံၤတဂၤဟီဒီး, လၢတလံၤမုၢ်မူအမံၤတဂၤ ဟ့ၣ်က့ၤယတၢ်ကစီၣ်ဘၣ်လၢ ယဟဲတုၤနၤသလဲၣ်, ပှၤဖါတံၢ်လီသွါအဖိမုၣ်ဖိ အဖိအလံၤတဒူၣ်ဟဲတုၤဘၣ်တဲဝဲဒၣ်, အိၣ်မူအိၣ်ဂဲၤဘၣ် အိၣ်ဘၣ်တဲဝဲဒၣ်, တၢ်ကလုၢ်ခါအံၤက့ၤကနၣ်က့ၤဘၣ်တဲဝဲ အိၣ်မူအိၣ်ဂဲၤဘၣ်, မၤကတၢၢ်ဒီးကတၢၢ်လီၤတၢ်အဲၣ်ဘၢဖိအဲၣ်ဘၢဝဲၤဘၣ်တဲဝဲဒၣ်အပၢ်ဂၤန့ၣ် အမဲာ်ဆှးတူၢ်ဝဲတန့ၢ်ဘၣ် တဲဘၣ်စၢၤသံလၢအသး, တၢ်ကတိၤဒီးလၢဟးလၢအဝဲဒၣ်ကိာ်ပူၤ, တၢ်ဂ့ၢ်လၢအဝဲဒၣ်ဒုးနၢ်ဟူဝဲဒၣ် ဆၣ်တံတီၤန့ၣ် တမ့ၢ်တၢ်မ့ၢ်တၢ်တီဘၣ်အဃိသတးန့ၣ် ယသးထီၣ်န့ၣ် မဟါန့ၣ် ယ live ဆိတဘျီဃီလီၤ. အမၤလီၤရၢၢ်လီၤစၢၤယပှၤဟံၣ်ဖိဃီဖိ, အမၤလီၤမဲာ်ဆှးမၤဟးဂီၤဝဲဒၣ်ယသဲးသ့ၣ်ယလၤကပီၤဒ်သိးဒီး ပှၤလၢအနၢ်ဟူဝဲယဂ့ၢ်ယကျိၤန့ၣ်, ပှၤလၢအမၤဃၢၤဒီးတၢ်မၤပူၤဃီဒီးယၤတၢ်ကရၢပူၤဃီဒီးယၤတၢ်ကရၢကရိပူၤဃီဒီးယၤန့ၣ် အနၢ်ဝဲဟူမးအဖးဒံး. အဃိသတးန့ၣ် ဒ်သုမ့ၢ်ဝဲဒၣ် NCA အပှၤ သုမ့ၢ်တ့ၢ်ဝဲပယီၤသုးသ့ၣ်တဖၣ်အပှၤဒီး အိၣ်ဝဲဒၣ်လၢသုလီၢ်န့ၣ် သုတဲတၢ်မ့ၢ်တၢ်တီမ့ၢ်တဘူၣ်ဘၣ်န့ၣ် သုတဘၣ်ဟးတဲနါစိၤဒီးတဂ့ၤ. သုကိာ်ပူၤလၢသုဟးတဲနါစိၤဒီးန့ၣ် မုၢ်တနံၤန့ၣ် ကိာ်ပူၤအပူၤဝဲန့ၣ် ဆါလီၤအီၣ်က့ၤသု သုဆိကမိၣ်လၢသုမၤတၢ်အၢဒီး တၢ်အၢတလူၤပိာ်သုခံဝဲန့ၣ် သုတဘၣ်ဆိကမိၣ်ဘၣ် ဆၣ်ပံတီၤအခ့အပှၤသ့ၣ်ဧၢ. အဃိန့ၣ် တမ့ၢ်ယတဲတၢ်ဂ့ၤ, မ့ၢ်ယတဲတၢ်ဂ့ၤ. နဂ့ၢ်န့ၣ်တလိၣ်ယဘၣ်ဟးဃုလ့လၢ်ဘၣ်, ပှၤဟဲဆၢန့ၢ်ယၤလီၤ, ပှၤဒုးသ့ၣ်ညါယၤလီၤ. တကးဒံးဘၣ် သုမၤတ့ၢ်တၢ်အၢတၢ်သီ 55 အံၤလၢအပှ့ၤနံၣ်လံဒဲးန့ၣ်, ယအိၣ်ဒီးလၢထါသဲသ့ၣ်ခဲလၢာ်လီၤ. အဃိန့ၣ် သုတဘၣ်နာ်လီၤသုသးတဂ့ၤ. ယတပျၢ်လီၤဘၣ်န့ၣ် ခီဖျိလၢ ယခိၣ်ယနၢ်ကိးဂၤဒဲးန့ၣ် ယပာ်လုၢ်ပာ်ပှ့ၤလီၤ. ဒီးယတအဲၣ်ဒိးလၢကလုာ်အဂၤန့ၣ်ဘၣ်ဖးလဲပှၤဘၣ်အဃိတၢ်န့ၣ် လၢတၢ်ပာ်ကဲအါန့ၣ် ယဒုးပလိာ်သုလီၤ. ဒီးသုတဘၣ်တဲလၢ ပှၤအိၣ်လၢကီၢ်အမဲရကၤမ့ၢ်ဂ့ၤ, ပှၤဒ်သိးယၤမ့ၢ်ဂ့ၤန့ၣ် တၢ်လဲၤခီဖျိတအိၣ်ဘၣ်န့ၣ် ဘၣ်ဆိကမိၣ်ဘၣ်. ဒ်သိးဒီး ပယီၤပကိးမုၣ်တဲဝဲဒၣ်လၢ ဟဲဃ့ၢ်ခါဒိၣ်ဝဲဒၣ်အိၣ်ဒၣ် သၢနံၣ်ဘျဲၣ်, ဟဲဒိၣ်ဒီးပဝဲဒၣ်လၢ ထါမ့ၢ်ဟ့ၣ်ခဲ, တၢ်ဖိသၣ်အါန့ၣ်သ့ၣ် တၢ်သ့ၣ်ညါမနုၤအိၣ်လဲၣ်, တၢ်သ့ၣ်ညါဘၣ်တၢ်နီတမံၤနီတမံၤဘၣ် တၢ်အဘျုးအိၣ်ဘၣ်မနုၤ တၢ်လၢပှၤကညီန့ၣ် ယအဲၣ်ဒိးတဲတလၢမုၢ်အဂၤဝဲန့ၣ်ဘၣ်. တၢ်လၢပှၤကညီန့ၣ် တၢ်သ့ၣ်ညါန့ၣ် တဟဲပာ်ဝဲဒၣ်လၢမိၢ်ဟၢဖၢပူၤဘၣ်. တၢ်သ့ၣ်ညါမ့ၢ်ဟဲပာ်ဝဲဒၣ်လၢမိၢ်ဟၢဖၢပူၤ ဒ်သိးတလၢမုၢ်ဂၤတဲသးန့ၣ်မး, တၢ်ကတိၤဝဲန့ၣ်မး, ဘၣ်ဒီမးတဟးလၢအကိာ်ပူၤဧါ, ခီဖျိလၢအဝဲဒၣ်န့ၣ်မး တၢ်သ့ၣ်ညါပာ်လၢအမိၢ်ဟၢဖၢအဃိန့ၣ် အတၢ်စံးတၢ်ကတိၤန့ၣ် ဟးထီၣ်ဒ်န့ၣ်. အဃိန့ၣ် အါန့ၣ်ကိးသးလၢပှၤတၢ်သ့ၣ်ညါပာ်လၢမိၢ်ဟၢဖၢပူၤ အဃိတတးန့ၣ်မး ဒ်အဝဲ ထီဒုၣ်ဒါယၤဒီးတဲလီၤရူၢ်လီၤစၢၤယၤအသိးန့ၣ် အဝဲဒၣ်န့ၣ် ယပာ်စ့ၢ်ကီးအီၤလၢယဒုၣ်ယဒါတဂၤလီၤ. အဃိတတးန့ၣ် ခီဖျိလၢတဲဒၣ်တမ့ၢ်တၢ်မ့ၢ်တၢ်တီဘၣ်အဃိတတးန့ၣ် ယအဲၣ်လီၤအီၤလၢ Facebook အီၤဒီးတအဲၣ်ယၤဘၣ်, ဘၣ်ဆၣ်သနာ်က့ ယ live ဝံၤထံၣ်ဝဲလီၤ. အဃိန့ၣ် တိၢ်နီၣ်တုၤလၢနသံ တၢ်လၢပှၤကညီန့ၣ် ကဃ့ၢ်အီၤပှၤဂ့ၢ်န့ၣ် ဃ့ၢ်အီၤတဘၣ်တၢ်သိၣ်တၢ်သီ, ဃ့ၢ်အီၤတဘၣ်တီတီလိၤလိၤ. တလၢမုၣ်ဧၢ, ယၤအံၤကညီမုၣ်, ယၤအံၤကညီသွံၣ်, ယတမ့ၢ်တလၢဘၣ်. အဃိသတးန့ၣ် တိၢ်နီၣ်ဘၣ်, ယတဲနၤ နတဲဒၣ်န့ၣ်တဲဒီးကွၢ် တၢ်လၢပှၤကညီန့ၣ် တမ့ၢ်တကလုာ်ဃီဘၣ်နာ်က့မး ယတဲနၤ အတၢ်အိၣ်မူန့ၣ် အသကဲးပဝးမ့ၢ်ဂ့ၤန့ၣ် ယတဲနၤ လၢဟီၣ်ခိၣ်ဒီတဘ့ၣ်န့ၣ် ပှၤအဲၣ်အီၤလီၤ. အတၢ်အိၣ်မူအသကဲးပဝးမ့ၢ်တဂ့ၤ လၢဟီၣ်ခိၣ်န့ၣ် ပှၤဃ့ၢ်နာ်က့အဂ့ၢ်န့ၣ် ဘၣ်ဒီမးတဟူးဒီးက့ၤလၢအနၢ်ပူၤဘၣ် ခီဖျိလၢပှၤသးဆါ. အဃိဒၣ်န့ၣ် ယအိၣ်ဘီဒီဒီနံၤန့ၣ် ယဃ့ၢ်ဘၣ်တလၢမုၣ်အါန့ၣ်အဂ့ၢ်ဘၣ်. တလၢမုၣ်အါ ဘၣ်ဃီလၢယနၢ်ဟူဝဲလဲၤဟ့ၣ်ကီး ယဂ့ၢ်ဒၣ်ဆၣ်ပံတီၤဂၤ, ကမ့ၢ်ဆၣ်ပံတီၤဒီမုၣ်ဒီခွါဒီးအိၣ်အဃိန့ၣ် လဲၤသံကွၢ်ဝဲဒၣ်တဲပျးဝဲဂၤ မၤကဲ မၤကဲ, သုမ့ၢ်ခိၣ်နၢ်လၢ တၢ်လၢခိၣ်နၢ်တဂၤန့ၣ် အမံၤထီၣ်လၢခိၣ်နၢ်, သုမ့ၢ်ခိၣ်နၢ် သုးက့လွံၢ်ဒီးသု တၢ်တမံၤမံၤန့ၣ် သုကဘၣ်ဟဲသံကွၢ်လိၤလိၤဖျါဖျါသု. သုထံၣ်ကၠီဒီဒီလီၤ ပှၤဟ့ၣ်လီၤတၢ်ကစီၣ်လၢ YouTube channel မ့ၢ်ဂ့ၤ, ပှၤဟ့ၣ်လီၤတၢ်ကစီၣ်လၢ Facebook Live မ့ၢ်ဂ့ၤ, ဟဲဆဲးကၠီကွၢ်မး ဟဲသံကွၢ်မး လိၤလိၤဒ်သိးပှၤသံကွၢ်သုန့ၣ် တလိၣ်မးသုဘၣ်ဟးဃုလံာ်လၢ်ဘၣ်. နအဲၣ်ဒိးသ့ၣ်ညါန့ၣ် ဟဲသံကွၢ်, ဟးသံကွၢ်ယၤတဂ့ၤ, ဟးသံကွၢ်ယၤတဂ့ၤ, ယတမ့ၢ်ပယီၤအဒုၣ်အဒါဘၣ်. ယမ့ၢ်ဝဲဒၣ် တၢ်န့ၣ် ယတမ့ၢ်ဘၣ်အၢကီၢ်သ့ၣ်ယၤလၢ ပှၤလၢအမၤဃၢဒီးပယီၤဘၣ် လၢသုဘၣ်ဟးဃုလံာ်လၢ်န့ၣ်, ပှၤလၢသုဘၣ်ဟးဃုလံာ်လၢ်န့ၣ် သုဒုၣ်သုဒါလၢဟဲထီၣ်မၤအၢမၤသီယပှၤကလုာ်န့ၣ်, ဒီးတကးဒံးဘၣ်န့ၣ် တမ့ၢ်လၢလဲၤမၤဖျီအံၤ ပယီၤသုးသ့ၣ်တဖၣ်ဘၣ်, မ့ၢ်လၢလဲၤဆဲးအါဒီးဘီကူးသ့ၣ်န့ၣ်, လၢကစၢၢ်ထံအကစၢၢ်လိၣ်အထံကျိအထံယွၤလီၤ, ဆဲးဘီ ဆဲးဒီးဘီ, ဝံၤဒီးနမ့ၢ် တြီတံၢ်ဃာ်သဝီဖိ ဟ့ၣ်သဝီဖိဟးပှၢ်ဘၣ် ဟ့ၣ်သဝီဖိဟးနီၢ်ကျိၤဧါ, သုတြီတံၢ်ဃာ်သုမၤမလီၤ. သဝီဖိအတလီၢ် သဝီဖိဟးသၢ သဝီဖိအဲၣ်ဒိးလဲၤဖဲလဲၣ်လဲၤသၢ, သုမၤဒၣ်တလီၤဆီသုပာ်က့ၤသုပှၤကလုာ်လၢထီပူၤဘၣ်အံၤ, သုပၢဒၣ်မ့ၢ်တဘၣ်န့ၣ် ပၢတဂ့ၤနၢ်ဟူဧါ, မတၤဂၤမၤတူၢ်လိာ်သုဘၣ်, သုတကွၢ်ဘၣ်လဲၣ်တဘ့ၣ်ဟီ KCU ဟီဝံၤသုန့ၣ် သုတကွၢ်ဘၣ်, ပှၤတတူၢ်လိာ်သုလၢခိၣ်နၢ်ဘၣ်, သုမ့ၢ်ခိၣ်နၢ်သုမၤတ့ၢ်တၢ်လၢ NCA အပှၤန့ၣ်, ပှၤတတူၢ်လိာ်သုလၢခိၣ်နၢ်နီတဂၤဘၣ်. ပှၤဂဲၤဆၢထၢၣ်လၢတၢ်မ့ၢ်တၢ်တီ, ပှၤဂဲၤဆၢထၢၣ်လၢတၢ်ဃူတၢ်ဖိး, ပှၤဂဲၤဆၢထၢၣ်လၢထံကီၢ်ကန့ၢ်က့ၤတၢ်သဘျ့, ပှၤကလုာ်ကသ့ၣ်တဖၣ်ကအိၣ်ဘၣ်က့ၤမုာ်မုာ်ခုၣ်ခုၣ်လီၤ. သုမ့ၢ်တ့ၢ်ခိၣ်နၢ်သ့ၣ်တဖၣ်လၢ သုဟဲက့ၤကိးဒီး ဒုၣ်ဒါသ့ၣ်တဖၣ်ဟဲက့ၤမၤသံမၤဝီသုပှၤကလုာ်လီၤ. နာ်က့ ဘၣ်နီတမံၤဘၣ်. သုတၢ်အိၣ်မူလၢသုအိၣ်မူလၢ တၢ်မ့ၢ်တၢ်တီတဘၣ်ဘၣ်န့ၣ်, ခိၣ်နၢ်လၢပကဘၣ်ပာ်ဒ့ၣ်ပာ်ကမၣ်လၢမုၢ်မဆါတနံၤဝဲအံၤန့ၣ်မး, အမံၤလၢမ့ၢ်ဝဲဒၣ် ပှၤလၢအမၤဒီးအဆါလီၤပပှၤကလုာ်လိၤလိၤန့ၣ် တဲသု, အခါဘၣ်န့ၣ် မုၢ်ကွဲတနံၤန့ၣ် ယကပာ်ဖျါထီၣ်န့ၢ်သု တၢ်ကလုၢ်သ့ၣ်တဖၣ်ဒီး ယကပာ်ဖျါထီၣ်န့ၢ်သုတၢ်မ့ၢ်တၢ်တီသ့ၣ်တဖၣ်န့ၣ်ခဲလၢာ်. အဝဲန့ၣ်ယပာ်ဖျါထီၣ်တသ့ဒံးဘၣ်, ယအိၣ်ခီကနၣ်က့ၤ, ယအိၣ်ခီကနၣ်ဒံး, ခိၣ်နၢ်လၢအလံၣ်လီတၢ်တဟဲက့ၤတဲဖျါတၢ်မ့ၢ်တၢ်တီဒံးဘၣ်န့ၣ် ယအိၣ်ခီကနၣ်, ယထံၣ်ဘၣ်လၢခိၣ်နၢ်လၢဟဲက့ၤကလၢတၢ်မ့ၢ်တၢ်တီလၢအဝဲအမံၤလၢ ကၠီမူထ့စ့ဖိဧါန့ၣ်, မူထူစ့ဖိဧါန့ၣ် အဝဲဟဲက့ၤကဒါက့ၤ, အဝဲသ့ၣ်ညါဝဲလီၤတၢ်တခါန့ၣ်တဂ့ၤဘၣ်န့ၣ် အဝဲန့ၣ်ကိးသးလၢပှၤလၢအအဲၣ်အပှၤကလုာ် ဟဲက့ၤကဒါက့ၤ, ဟဲက့ၤမၤကဒါလၢအပှၤကလုာ်အတၢ်ဖံးတၢ်မၤ, ဒီးဟဲက့ၤမၤကဒါက့ၤတၢ်ဒ်သိးဒီး ပှၤကလုာ်အတၢ်လိၣ်ဘၣ်လီၤ. အါန့ၣ်ကိးသးလၢခိၣ်နၢ်လၢအဂ့ၤတဂၤ, ခိၣ်နၢ်လၢအတဂ့ၤမးဒီး သ့ၣ်ညါဝဲတၢ်ခါန့ၣ်တဂ့ၤဘၣ်နာ်က့လဲၤဒံး, သ့ၣ်ညါဝဲတၢ်တခါန့ၣ်တဂ့ၤဘၣ်န့ၣ် လဲၤလၢညါဒံး. အါန့ၣ်ကိးသးလၢ သးလီၤဝဲဒၣ်ပယီၤ, မၤဝဲဒၣ်ပကီၢ်အတၢ်ဖံးတၢ်မၤလီၤ. အဃိတၢ်န့ၣ် တၢ်တနံၤဝဲန့ၣ် တၢ်ဂ့ၢ်တၢ်ကျိၤပှၤတတုၤန့ၣ်မး, ယကဘၣ်တဲလီၤဒီးပူညါ, တုၤမ့ၢ်ယနၢ်ဟူတၢ်ဂ့ၢ်တၢ်ကျိၤဘၣ်ဃးလၢ သုဟးထၢအီၤဝဲဒၣ်သဝီဖိအဃုသး, ဝဲဒၣ်တၢ်ခိၣ်တၢ်သွဲတၢ်ခါန့ၣ်, တၢ်ခိၣ်တၢ်သွဲခါန့ၣ် သုထၢအီၤလီၤဝဲတသ့လၢၤဘၣ်ဟီ, ခီဖျိလၢတမ့ၢ်သုမၤတ့ၢ်အၢကီၢ်သဲးလၢသဝီဖိအတၢ်ဖံးတၢ်မၤဘၣ်, သုမ့ၢ်တ့ၢ်ပှၤလၢအဟ့ၣ်လီၤသးလၢ သုကဟ့ၣ်လီၤသးလၢသဝီဖိအတၢ်ကဟုကယာ်ဘၣ်အဃိဒၣ်န့ၣ် သုထၢအီၤဝဲဒၣ်တသ့လၢၤဘၣ်လီၤဝါလီၤ. သုထုးအီၣ်ဝဲသ့လၢသ့ဧါ, သုမၤသ့ပယီၤသးတၢ်ဖံးတၢ်မၤဒီး သုဘၣ်လဲၤထုးအီၣ်လၢပယီၤကျါသု, သုဘၣ်လဲၤထုးအီၣ်လၢ ပယီၤပကီသ့ၣ်တဖၣ်အသိးအကျါန့ၣ်လီၤ. အဃိန့ၣ် အါန့ၢ်မ့ၢ်ယတၢ်ဒုးသ့ၣ်ညါသုလီၤ. ယတဲဘျုးဘျုးလီၤဝဲန့ၣ်, ယတဲဘျုးဘျုး ယတဲဒူဒူလီၤ. တဲဒၣ်လၢ တဲအဒူဒူ တဲဒၣ်ဘျုးဘျုးဒီး သုသးဆါန့ၣ် ယသ့ၣ်ညါမး, သုကနၣ်တမၢဘၣ်န့ၣ် ယသ့ၣ်ညါ, နာ်က့ယတဲ တၢ်မ့ၢ်ဒၣ်ဒီးယတဲ သဝီဖိအကိာ်လီၤ, သဝီဖိအဲၣ်ဒိးသူၣ်လီၤ, ကီၢ်သဲးလၢ ဘုဒီဒီကစၢၢ်နာ်က့သူၣ်လီၤဝဲသ့လီၤ, အဝဲသ့ၣ်ဟီၣ်ခိၣ်ကပၤလီၤ, နသံတြီသ့ဘၣ်, မ့ၢ်ဘၣ်သုကီၢ်သဲးလၢ သုမူသုဒါဘၣ်, သုမူသုဒါ သုဘၣ်ဒုးသုဒုၣ်သုဒါ, သုဘၣ်တြီဆၢလၢန့ၣ်လီၤ, သုမ့ၢ်သုဘၣ်လဲၤဒုးသဝီဖိဘၣ်, အဝဲန့ၣ်မ့ၢ်ယတၢ်ဒုးသ့ၣ်ညါသု မ့ၢ်သုခးဝဲမနုၤဘၣ်ဘၣ်သုသးတကပီၤဒီးလဲၣ်. တၢ်မၤလၢခိၣ်နၢ်တၢ်ဖံးတၢ်မၤမး သုတသ့ၣ်ညါသုမူသုဒါ, သုသ့ၣ်ညါဒၣ်ထဲသုဟုဖံးဆး သုသ့ၣ်ညါထဲဒၣ် သုတၢ်လဲၤထီၣ်လဲၤထီတခီဒ်လီၤလၢ ထံဖိကီၢ်ဖိအတၢ်ပူၤတၢ်ဖျဲး ထံဖိကီၢ်ဖိအတၢ်အိၣ်တၢ်ဆီတဘၣ်ဘီဘၣ်ညီ သုတသ့ၣ်ညါလၢ သုသ့ၣ်ညါလီၤသုသးဒၣ်ထဲ သုတၢ်အိၣ်မူသုတၢ်လဲၤထီၣ်လဲၤထီလီၤ သုဝဲသုတၢ် န့ၢ်တၢ်ပူၤတၢ်ဖျဲးဒၣ်ထဲသုဝဲဘၣ် ယဆိကမိၣ်ကဒါက့ၤဘၣ်ဒီးတဘၣ်နီတစဲးလၢ သုတမ့ၢ်ကီၢ်ခိၣ်နၢ်တၢ်ဖံးတၢ်မၤလၢသုကမၤတၢ်လၢသုထံကီၢ်ဒီးသုပှၤကလုာ်ဂီၢ်နီတစဲးလၢ သုပလုာ် သုဝဲသ့ၣ်ပယီၤဖျ့သုလၢာ်လံ. သုသ့ၣ်ညါကၠီဒီးလၢပယီၤသ့ၣ်တဖၣ်အတၢ်ကူတၢ်ဖးလီၤ အဲၣ်ဒိးလၢပပှၤကလုာ်သ့ၣ်တဖၣ်န့ၣ် လီၤမံၤပြံပြါ သုသ့ၣ်ညါသၢကၠီဒီးသုသးတဆးလၢသုကဟဲက့ၤကဒါက့ၤလၢတၢ်မ့ၢ်တၢ်တီန့ၣ် သုသးမံဆးဒ်သိးဒီး ကလုာ်အဂၤ ထိၣ်ဃူထိၣ်ဖိးအသးန့ၣ် ယကနၣ်ဘၣ် ပယီၤန့ၣ်မး ဒၣ်အုးဒၣ်မးတနၢၤဘၣ်. အဝဲ သုမံၤခိၣ်နၢ်သုဂဲၤဆၢထၢၣ်လၢတၢ်မ့ၢ်တၢ်တီသ့သ့ နသုကွၢ်လိကစၢ်ကွၢ်သုးခိၣ်နၢၤဒါသုး သုးခိၣ်အဂုၤအဂၤသ့ၣ်တဖၣ်န့ၣ်မး ဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် နထံၣ်ကီး ဒၣ်အုးဒၣ်တဘျီန့ၣ် ပယီၤပျံၤဝဲ ပယီၤနီၢ်ဆီက့ၤအလိၤခံမး သုဝဲသ့ၣ်သုမံၤခိၣ်နၢ်မတၤဒူၣ်လီၤ. သုဘၣ်ဒီးပယီၤဖဲန့ၣ် တနံၤန့ၣ် ဘၣ်ဒီးသၢဘီသၢဘီဖဲန့ၣ် ဘၣ်လၢမုၢ်ထီၣ်ဘီမုၢ်နုာ်ဘီ ဘၣ်လၢကလံၤထံးဘီဖဲန့ၣ် မ့မ့ၢ်သုထံဖိကီၢ်ဖိအါန့ၣ် မ့ၢ်ကုၢ်မၤနၢၤ, မ့မ့ၢ်သုပၢ်ပယီၤပကီသ့ၣ်န့ၣ် ဘၣ်ဒီးဖဲန့ၣ်, ဟဲဘၣ်ဒီးဖဲယါသုသ့လီၤမၢ်, သုခိၣ်သုကွၢ်ယဂ့ၤယကျိၤဘၣ်တုၤဘၣ်လၢညါန့ၣ်, အဝဲန့ၣ်နမိၢ်နပၢ်ဒီးဝဲန့ၣ်, နဘၣ်ဟဲသံကွၢ်န့ၣ် သံကွၢ်လိၤလိၤ, ယၤအံၤကွၢ်ဘၣ်, နသုအဲၣ်ဒိးသ့ၣ်ညါယဂ့ၢ်ယကျိၤန့ၣ်ကွၢ်ဘၣ်, ယၤန့ၣ်ယမံၤလၢနီၢ်အဲၣ်ကညီဖီဘၣ်, တိၢ်နီၣ်ဃာ်ဘၣ်ဝံၤဒီးတဘၣ်ဟးသံကွၢ်ယဂ့ၢ်ယကျိၤ, ယအိၣ်ဝဲဒၣ်လၢထံကီၢ်နၤသလဲၣ်ဘၣ်, ယမံၤနီၢ်အဲၣ်ကညီဖီဘၣ်, ယပၢ်မံၤညီလိာ်ယတဲလၢၤဘၣ်လဲၣ်မး, ယကနၣ်ဝဲပှၤဒုးသ့ၣ်ညါသုဝံၤလံဒီး မ့ၢ် သုထံၣ်သုဒိးကၠိဒိးကမီၤန့ၣ်, ဒိးကၠိဒိးကမီၤမ့ၢ်အါကဲ, ပှၤပတီၢ်မုၣ်တဂၤဝံၤလီၤ, ပှၤပတီၢ်မုၣ်တဂၤဝံၤလီၤ လၢတၢ်ဂဲၤဆၢထၢၣ်လၢပှၤကလုာ်အဂီၢ်န့ၣ်, သုပတီၢ်ထီဖဲလဲၣ်ထီနာ်က့ယထီၣ်လီၤတ့ၢ်သုသ့, တၢ်လၢပှၤတဲဝဲဒၣ်, တၢ်လၢမညီၤအပတီၢ်ထီန့ၣ် နတဘၣ်ပျံၤဘၣ်, တၢ်လၢမညီၤအပတီၢ်ဖုးန့ၣ်လီၤ တဲဝဲဒၣ်, နဘၣ်ပျံၤအဒိၣ်ကတၢၢ်လီၤ, အဃိန့ၣ်တိၢ်နီၣ်တၢ်ကတိၤအဘီန့ၣ် ယဆိကမိၣ်ညီ, မ့မ့ၢ်ခိၣ်နၢ်လၢအတၢ်လဲၤခီဖျိန့ၣ် တၢ်ကတိၤအခါန့ၣ် ခွဲးမၤဝဲဘၣ်လီၤအဃိန့ၣ်, သုတဘၣ်ဃုလၢ်လၢ်ယဂ့ၢ်ယကျိၤလၢ ယဂ့ၢ်ယကျိၤဖဲန့ၣ် သုဃ့လၢ်လၢ်နာ်က့ဘၣ်နီတမံၤဘၣ်, ယမ့ၢ်ပှၤယိယိဖိလီၤ, အိၣ်လၢဟံၣ်ယိယိလီၤ, ကွၢ်ဖိယိယိလီၤ, အဃိန့ၣ်သုဘၣ်ဃုလၢ်လၢ်ဘၣ်, သုဃ့လၢ်လၢ်နာ်က့အဘျုးအိၣ်ဘၣ် သုထံၣ်တၢ်နီတမံၤဘၣ် လၢသုဘၣ်ဃုလၢ်လၢ်က့ၤလၢပယီၤသးသ့ၣ်တဖၣ်န့ၣ်ဟီ, ကကူးဒီးဖးလီၤဒၣ်ယဲယလဲၣ်လၢသုဖီခိၣ်န့ၣ်, ကူးဒီးဖးလီၤဒၣ်လၢသုဖီခိၣ်ဝဲသ့, အဲၣ်ဒိးဝဲလၢယဝၤယဲန့ၣ် လဲၤယဲန့ၣ်, အါယဟ့ၣ်လီၤစ့ထဲန့ၣ်နၤအခီၣ်နီၣ်န့ၣ်, ဘီၣ်ယခံလီၤ အါဘၣ်အိၣ်ဝဲဒၣ်လၢယတၢ်ပၢတၢ်ပြးဖးလၢ်လီၤပျံၤယၤလီၤ, ပယီၤသ့ၣ်တဖၣ်န့ၣ် ဆိကမိၣ်ဒၣ်, ဂ့ၤန့ၣ်ဒ်သုတၢ်ဆိကမိၣ်ဒံး, သုတၢ်ဆိကမိၣ်န့ၣ် သုဆိကမိၣ်ထဲဒၣ် သုတၢ်ဟဲနုာ်လီၤဝံၤတဲဒၣ်, အိၣ်ဒံး, ယနၢ်ဟူ ပှၤဃုလၢ်လၢ်ယဲန့ၣ် တမ့ၢ်ထဲဒၣ်ခိၣ်နၢ်လၢ အဝဲဒၣ် ကီၢ်ပယီၤတခီဒံးဘၣ်, လၢဖံလၢ်ယၤန့ၣ် အိၣ် အပိာ်ခွါ, ဟဲ တဘၣ်တဲလၢ ကညီဖီန့ၣ်ဟးတဲကြီတၢ်တဂ့ၤဝဲ, နသုမ့ၢ်တဲလၢသုဟးတဲကြီတၢ်, ယတဲကြီ သုတဲလၢသုအိၣ်ဒီးလၢ်ထး, တၢ်ဂီၤတၢ်ဖီၣ်တဖၣ်အိၣ်န့ၣ်, ကဲ, ပပြၢ, ပာ်လီၤ, ယဲဆါက့ယကပာ်လီၤကလီၤ, ယကကွၢ်ဘၣ်, ယပှၤကလုာ်အတၢ်ဘၣ်ဒိဘၣ်ထံးဒီး, တဲဝဲသ့ၣ်လၢ မၤတံာ်တာ်လၢတၢ်ခူသူၣ်လၢဒၢးဒၣ်လၢတၢ်ခူသူၣ်န့ၣ်, နသုပာ်လၢလၢ social media မ့ၢ်တဘူး, သုပာ်လၢလၢ YouTube channel မ့ၢ်တဘူး, သုပာ်လၢလၢ live မ့ၢ်တဘူးဘၣ်န့ၣ်, ဆၢလၢယအိၣ်, ယဲဆါက့ယကဆၢန့ၣ်နၤ, ယဲယလိၣ်ယဆၢကီးဒံးကဘၣ်လဲၣ်မး, ယကနၣ်ဘၣ်ယပှၤကလုာ်အတၢ်ဘၣ်ဒိဘၣ်ထံးတနံၤဒီးတနံၤလၢ ဒုၣ်ဒါမၤအၢမၤသီဒီး တနံၤတနံၤအိၣ်ဒီဒူၣ်ညါလီၤဒီး, နာ်က့ အဂုၤအဂၤနာ်က့သုမ့ၢ်အဲၣ်ဒိးထံၣ်န့ၣ် ယကဆၢန့ၢ်သုသ့ကလီၤ, အါန့ၣ်လိၣ်ဘၣ်, ပြၢသ့လီၤ, ပြၢလိၤလိၤလီၤ ပြၢသ့လီၤ. တၢ်လၢနမၤ နဘၣ်မၤတၢ်ဘျုးဘျုးလီၤ. အဃိန့ၣ် ယပြၢဒီးသုဘူးလီၤမး လၢထံကီၢ်ဒီးပှၤကလုာ်အဂီၢ်န့ၣ် ပြၢဘူးလီၤ. ဘၣ်ပြၢလၢသးလိၤလိၤဘၣ်, တမ့ၢ်ဘၣ်ကူၣ်လီၤသးလၢလီၢ်ခံဘၣ်မး. တၢ်လၢတၢ်ကူၣ်လီၤသးလၢလီၢ်ခံန့ၣ် ဒုၣ်ဒါဘၣ်, အါန့ၣ်ကိးသးလၢဒုၣ်ဒါ, တၢ်လၢတၢ်ပြၢန့ၣ် ဘၣ်ပြၢသကိးမဲာ် လိၤလိၤပၢ်ပၢ်, တၢ်လၢကိးလီၤသးလၢကီၢ်သူလ့ၤန့ၣ် တဲဝဲဒၣ် ကဘၣ်မၤနၤပျးပျး တဲတဲ, တဘၣ်မ့ၢ်လီၢ်ခံဘၣ်, တဘၣ်မ့ၢ်ကူၣ်ဒီးဖးလီၤတၢ်လၢလီၢ်ခံဘၣ်, တၢ်တမံၤန့ၣ် ဘၣ်ဂ့ၤကမၣ်ဂ့ၤန့ၣ် လၢ JYM ပူၤဝဲန့ၣ် စ့စ့လ့လ့ တဲတဲ နကဘၣ်တဲလီၤသးဖၠးဖၠးတဘျီဃီလီၤ. မ့ၢ်ဝံၤဒီးဝံၤလီၤဝဲန့ၣ်, အဝဲန့ၣ် ကိးသးလၢကီၢ်သူလ့ၤဝဲန့ၣ်, ပှၤလၢအကူၣ်ဒီးဖးလီၤတၢ်လၢလီၢ်ခံ ကူၣ်အၢကူၣ်သီတၢ်လၢလီၢ်ခံ ငါလီၤပညီမၤသံမၤဝီတၢ်လၢလီၢ်ခံန့ၣ် ကိးသးလၢ ပယီၤအတၢ်ဖံးတၢ်မၤ ပကီၢ်ဒုၣ်ဒါသုးအတၢ်ဖံးတၢ်မၤဝဲန့ၣ်, တကိးသးလၢတၢ်ဘျုးသဲစးအတၢ်ဖံးတၢ်မၤ, ကိးသးလၢတၢ်ဘၣ်အၢဘၣ်သီအတၢ်ဖံးတၢ်မၤတၢ်တခါ အန့ၣ်ယဒုးသ့ၣ်ညါသု. အဃိန့ၣ် ယအဲၣ်ဒိးဒုးသ့ၣ်ညါသု. အဃိတၢ်န့ၣ်ဒီး ဝံသးတဲဒၣ်ပခိၣ်ပနၢ်အိၣ်တဂၤလၢအဝဲဒၣ် လၢအပူၤကွံာ်နီၤ ယ live လီၤန့ၣ် အဝဲန့ၣ် အိၣ်တဘျီအဝဲပှၤန့ၢ်ကဒါက့ၤဝဲ video နီၤ, video ဒီးပှၤဘှီဒီးက့ၤဝဲအါမး, ဘၣ်ဆၣ်သနာ်က့န့ၣ် အဝဲသုမ့ၢ်ယဟးဃုလ့လၢ်လီၤတံၢ်တၢ်ဂ့ၢ်န့ၣ် ပခိၣ်ပနၢ်အဂၤန့ၣ် တမ့ၢ်ပှၤအၢဘၣ်. ဒီးခီဖျိလၢအဝဲမၤဝဲတသ့သးဘၣ်အဃိန့ၣ် အဝဲဒၣ်န့ၣ် လဲၤလၢပှၤကျါအနီၢ်တဂၤလီၤ, ပတကိးဒၣ်အမံၤဘၣ်. အဝဲစ့ၢ်ကီး ပဘၣ်န့ၢ်န့ၢ်တၢ်ပူၤတၢ်ဖျဲးလီၤ. ဘၣ်မနုၤဃိလၢယဘၣ်တဲပဘၣ်န့ၢ်န့ၢ်တၢ်ပူၤတၢ်ဖျဲးလဲၣ်န့ၣ်, လၢပှၤကျါန့ၣ် အဝဲဒၣ်မ့ၢ်စ့ၢ်ကီးပှၤဆံးဆံးဖိတဂၤလီၤ. အမံၤထီၣ်လၢခိၣ်နၢ်လီၤ. ဘၣ်ဆၣ်သနာ်က့န့ၣ် ပှၤတဒိကနၣ်အကလုၢ်ဘၣ်. ပှၤကပာ် ပှၤခါကပာ်အကလုၢ်လီၤ. ဘၣ်ဆၣ်သနာ်က့န့ၣ် ယတၢ်ဃုလ့လၢ် ယတၢ်ဃုသ့ၣ်ညါက့ၤန့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါ, ဒီးလၢညါခါန့ၣ် အဝဲမ့ၢ်သ့စ့ၢ်ကီးပှၤတဂၤလၢအဟံၣ်န့ၣ်အိၣ်ဘူးဒီးယၤ, ဒီးမ့ၢ်သ့စ့ၢ်ကီးပှၤတဂၤလၢအအဲၣ်အပှၤကလုာ်လီၤ. အဃိတၢ်န့ၣ်ဒီး ပှၤတဂၤဝဲန့ၣ် အဝဲဒၣ်လၢအတၢ်ဂဲၤဆၢထၢၣ်တၢ်န့ၣ် လၢအဝဲဟ့ၣ်လီၤတၢ်ကလုၢ်လၢအဝဲမ့ၢ်ဝဲပှၤဒုးတၢ်လီၤ. အဃိတၢ်န့ၣ်ဒီး သဲသဲမးပှၤတဒိကနၣ်အကလုၢ်ဘၣ်. အဝဲဒၣ်န့ၣ် မၤတၢ်ဂ့ၤခဲလၢာ်လီၤ. တၢ်ခဲလၢာ်န့ၣ် အဃိတၢ်န့ၣ် ပှၤတဂၤဝဲအံၤ ပခိၣ်ပနၢ်တဂၤဝဲအံၤန့ၣ်မး ယဃ့ကညးလၢအဝဲ ပှၤလၢအကတိၤဒုးတွဲအပၢ်ပခိၣ်ပနၢ်အဂၤဝဲအံၤန့ၣ်မး ပပာ်ကတၢၢ်တၢ်ကတိၤခါန့ၣ်သ့. ခိၣ်နၢ်အဂၤဝဲန့ၣ် အဝဲပကတဲယၤလၢ ပသ့ၣ်ညါဘၣ်လီၤ. အဝဲမ့ၢ်စ့ၢ်ကီးအိၣ်ဒီးတၢ်ကီတၢ်ခဲဖးဒိၣ်တခါညါ, တၢ်ကီတၢ်ခဲဖးဒိၣ်တခါ ဘၣ်ဆၣ်သနာ်က့န့ၣ် အဝဲန့ၣ်တတဲဖျါဘၣ်. လၢတၢ်စံးတၢ်ကတိၤလၢအဝဲပှၤ interview ဒီး အဝဲတဲဒ်န့ၣ်သ့ၣ်တဖၣ်န့ၣ် လၢခံန့ၣ် ယကရှင်းပြက့ၤသု ဒီးယကတဲပျးက့ၤသုမး ဘၣ်မနုၤဃိလၢအဝဲဘၣ်တဲဒ်န့ၣ်လဲၣ်, ဘၣ်မနုၤဃိလၢအဝဲဘၣ်ပာ်ဖျါထီၣ်ဒ်န့ၣ်လဲၣ်. အဝဲပမ့ၢ်တဲဖျါထီၣ်ဖဲအံၤ ပမ့ၢ်ပာ်ဖျါထီၣ်ခဲလၢာ်ခဲဆ့ဖဲန့ၣ် တၢ်ပူၤတၢ်ဖျဲးလၢအဝဲအဂီၢ်တန့ၢ်ဘၣ်ဒီး တၢ်ဘံၣ်တၢ်ဘၢလၢအဝဲအဂီၢ်တန့ၢ်ဘၣ်အဃိန့ၣ် လၢလီၢ်ခံန့ၣ် ယကဟဲက့ၤတဲပျးသုဒီး သုနီၢ်တဂၤဒီးတဂၤလၢပဝဲဒူဖိသဝီဖိန့ၣ် မ့ၢ်အဲၣ်ဒိးသ့ၣ်ညါနီၤ, ကဘၣ်မ့ၢ်ဒၣ်ဒူဖိသဝီဖိလၢအသးဘျၢဒီးအပှၤကလုာ်လီၤ. သံကွၢ်ယၤယတဲဖျါသုသ့မး, သုဟဲဆဲးသံကွၢ်ယၤတဲဖျါသုသ့, တမ့ၢ်လၢ ပကီပယီၤသ့ၣ်တဖၣ် အတၢ်မၢလီၤဒီးဟဲသံကွၢ်ယၤဘၣ်မး, အဝဲန့ၣ်ယတတူၢ်လိာ်ဝဲဒၣ်ယဒုၣ်ယဒါ ပကီသ့ၣ်တဖၣ်ဘၣ်. အဃိတၢ်န့ၣ် ဒီးယတလိၣ်ဝဲဒၣ်တၢ်မဲာ်ချံသ့ၣ်တဖၣ်ဟဲသံကွၢ်ယၤဘၣ်, တၢ်လၢယၤ ယလိၣ်ဝဲဒၣ်ယပှၤကလုာ်လၢအမ့ၢ်အတီဟဲသံကွၢ်ယၤလိၤလိၤဖျါဖျါလီၤ. အဃိတၢ်န့ၣ် တၢ်တခါန့ၣ် ယတဲဘျုးဘျုးဖဲ live လီၤ. ယမ့ၢ်ပှၤတဂၤလၢအတဲဒၣ်ဘျုးဘျုးလီၤအဃိန့ၣ် ယတဲဝဲဒၣ်ဘျုးဘျုးဒီးဝံၤဒီးဝံၤလီၤအဃိတၢ်န့ၣ် ဝဲဒၣ်တကးဒံးဘၣ် ယအဲၣ်ဒိးတဲဒ်အံၤ, ဝဲဒၣ်လၢ ပပှၤကလုာ်ပပှၤကညီအကျါန့ၣ် အခဲခဲန့ၣ် တၢ်ဃုထၢထၢက့ၤခိၣ်နၢ်သ့ၣ်တဖၣ် ပမ့ၢ်တိၢ်တတဘျီတဂ့ၤမး ပဃုရၢခိၣ်နၢ်သ့ၣ်တဖၣ်န့ၣ် ဘၣ်မနုၤလဲၣ် ခိၣ်နၢ်လၢအခဲခဲန့ၣ် ပထံလီၤအဃိတၢ်န့ၣ် ခိၣ်နၢ်လၢ ပကဘၣ်ရၢထၢဒီးကဒါက့ၤန့ၣ် လၢအတီအလိၤလၢအဂ့ၤအဝါန့ၣ်မး, လၢဂ့ၤန့ၣ်ဒ် ကၠီၤဖိလ့မ့ၢ်ဂ့ၤ ဆၣ်ပံတီမ့ၢ်ဂ့ၤ ဝံသးတဲဒီး sorry အဂုၤအဂၤလၢ ယကိးဖျါတၢ်အမံၤန့ၣ် လၢအပူၤကွံာ်သ့ၣ်တဖၣ်န့ၣ်မး, အဝဲအိၣ်ဝဲခံဂၤလၢအဝဲ သုးရ့ၣ် 10 ဒီး သုးရ့ၣ် 10 ဒီး သုးဒ့ခံန့ၣ် အဝဲန့ၣ် အဝဲတၢ်ဒုးဒိၣ်ဝဲန့ၣ် တၢ်ဒုးဒိၣ်ဝဲန့ၣ် ပတပာ်လၢက့ဝဲပူၤ အဝဲသ့ၣ်မၤ ပယီၤတၢ်ဖံးတၢ်မၤလၢအဃိတၢ်န့ၣ် မ့မ့ၢ်ခိၣ်နၢ်လၢအဝဲတဂၤန့ၣ် ပတကိးဒၣ်မံၤ အဝဲမ့ၢ်တ့ၢ်ပှၤဂ့ၤလီၤ. ဒီးအဝဲဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢ ပသုးခိၣ်အဲၣ်ကွံအအိၣ်လီၤမး အဃိတၢ်န့ၣ်ဒီး အဝဲပကစ့လီၤသးလၢလီၢ်ခံလီၤ တၢ်ဂ့ၢ်ခါန့ၣ် အဃိတၢ်န့ၣ်ဒီး အဝဲပကတဲဒ်လဲၣ်, အဃိတၢ်န့ၣ် လၢ သုးခိၣ်အဲၣ်ကွံအတၢ်ဂဲၤဆၢထၢၣ်တဘျီညါဝံၤနာ်က့ ယအဲၣ်ဒိးတဲကလိၤ ပ ပှၤအဲၣ်ဒိးမၤလီၤပှီၢ်အီၤ, ပှၤအဲၣ်ဒိးတဲဟးဂီၤအီၤ, ဝံၤတဲတဲဒီးကၠီၤဖိလ့ဃုကျဲ, ကူၣ်ဒီးကျဲ, ဆဲးဘီမၤတၢ်, အဝဲသ့ၣ်တြီဃာ်ဝဲ ကီၢ်သူလ့ၤသဝီဖိသ့ၣ်တဖၣ် မၤဝဲအါမံၤအါမံၤလီၤ. အဃိတၢ်န့ၣ်ဒီး ပတတဲလၢၤဘၣ်. အဃိလၢပတဲဝဲန့ၣ် ခီဖျိလၢပတူၢ်တန့ၢ်ဝဲလၢဃ့အတၢ်ခိတၢ်သွဲလၢဒူဖိသဝီဖိကျါအဃိတၢ်န့ၣ်ဒီး မ့ၢ်အတမ့ၢ်ကီး မၤတၢ်လၢဒူဖိသဝီဖိ ကဟုကယာ်ကီးဒူဖိသဝီဖိ ဝံၤတဲတဲဒီးမၤ ဟးဃ့ဟးဒ်သိးသဒိကၢန့ၣ် တဃ့အီၤဝဲလၢပယီၤအကျါဒီး ဃ့အီၤဒၣ်ဝဲဒူဖိသဝီဖိအကျါ, ဝံၤဒီးပနၢ်ဟူကထုးဝဲဒၣ်ဖိသၣ် 18 န့ၣ် ကလဲၤကိးဝဲတၢ်အိၣ်ဖှိၣ် တၢ်ပလုၢ်ကဟ့ၣ်လဲၤဟ့ၣ်ဒုးထီၣ်ဝဲတၢ်မၤလိအမနုၤ 18 န့ၣ် အခီၣ်နီၣ်ဝဲန့ၣ် ဆိကမိၣ်ဝဲပညီအီၣ်ဖ့, ပညီသးပှၢ်မး, သးပှၢ်စဃဲၤလိာ်ဖိသၣ်မး တၢ်ဆိကမိၣ်ထီၣ်ဘးန့ၣ် အဝဲသ့ၣ်ဒုးသ့ၣ်ညါအသးဒံး, အဝဲသ့ၣ်ကမ့ၢ်က တၢ်သ့ၣ်ညါတအိၣ်ဘၣ်လၢမၤလိတၢ် တၢ်ကူၣ်ဘၣ်ကူၣ်သ့န့ၣ်အိၣ်လၢအခီၣ်နီၣ်အါထလ့အဃိန့ၣ် တၢ်ဆိကမိၣ်န့ၣ် တထီၣ်ဘးက့ၤဝဲန့ၣ်ဘၣ်. အမၤလိဘၣ်တၢ်အါထလ့လၢကီၢ်သူလ့ၤ တဲလီၤအသးလၢမၤကီၢ်သူလ့ၤ, မၤလိဘၣ်တၢ်အါထလ့လၢကီၢ်သူလ့ၤအကျါလၢကီၢ်သူလ့ၤစံးဘှီယံၤအဃိန့ၣ် တသ့ၣ်ညါက့ၤတၢ်ကီတၢ်ခဲလၢအပှၤကလုာ်ဂိၢ်ဘၣ်. အဃိန့ၣ် အန့ၣ်ယတဲဘျုးဘျုးလီၤ. ယဲယတၢ်သ့ၣ်ညါတအိၣ်အဃိန့ၣ် ယတၢ်စံးတၢ်ကတိၤအိၣ်ဝဲတီတီလိၤလိၤလီၤ. ခီဖျိလၢယဲယမၤလိတၢ်ခါန့ၣ် ပှၤတဲန့ၣ် ဖိသၣ်န့ၣ်လီတၢ်တဂ့ၤဘၣ်, တဲဒၣ်တီတီ, ယတဲတီတီလီၤ. လီတၢ်ဘၣ်, တဲတီတီလိၤလိၤလီၤ. ဝံၤဒီး နတဲ တဲလၢကီၢ်သူလ့ၤ ဟးတဲကြီဒၣ် ဟးအိၣ်ယူၤဒၣ် အိၣ်လၢအမဲရကၤ အိၣ်ယူၤကၠိဒၣ်ထွံၣ်အိၣ်ယူၤ, တပူတအိၣ်ဘၣ်ဝဲဒၣ်ဒီး ပအိၣ်ကၠိဒၣ်ထွံၣ်အိၣ်ယူၤ, ယမ့ၢ်အိၣ်ဘၣ်ဝဲဖဲန့ၣ်မး, နမၤအၢဒီးယပှၤကလုာ်ယဲန့ၣ် ပှၤပိာ်မုၣ်နာ်က့ခးကျိသ့, ယခးဘၣ်ယကျိန့ၣ်, လိယသိၣ်လိယသးဘၣ် နာ်က့ ပဒ့ၣ်သုသးကိးဂၤဒဲးလီၤဝံၤလီၤ. ယမ့ၢ်ခးကျိန့ၣ် ယလီၤဘၣ်ယခး, ယတဲဘၣ်စၢၤဘျုးဘျုးလီၤ. ယဒုးယဒါ တမ့ၢ်ယဒုးယဒါ ယသ့ၣ်ညါဘၣ်, အမံၤထီၣ်တဘီလၢခးခးဘၣ်လီၤ. အဝဲန့ၣ် ထံဆဲးဒၣ် ထံဆဲးပှၤကလုာ်, တၢ်ကူၣ်ဘၣ်ကူၣ်သ့ဝဲ တသူဒီးဝဲလၢအဂ့ၤ တသူဝဲလၢပှၤကလုာ်အဂီၢ်, တၢ်ကူၣ်ဘၣ်ကူၣ်သ့ဝဲ အမံၤထီၣ်တ့ၢ်လၢခိၣ်နၢ်သူဝဲလၢပယီၤသုးသ့ၣ်တဖၣ်အဂီၢ်န့ၣ် ဆိကမိၣ်ကွၢ်ယဝဲသု, မတၤတူၢ်နံၣ်တဂၤလီၤ, ထွံၣ်တဒုတူၢ်နံၣ်သ့ဧါ. အဃိန့ၣ် မ့ၢ်လူၤလၢအလၢာ်န့ၣ်မး ယတဲနၤ, ဘၣ်ဃုဒီးကီၢ်သူလ့ၤ စဲးလးဖးဒိၣ်န့ၣ် ပျၢ်လီၤတီတီလၢအဝဲသ့ၣ်အိၣ်အပှၤန့ၣ်, ဟီန့ၣ် သ့ၣ်ဖးတဝဲဒီဒူၣ်ဒီထၢညါန့ၣ်, တၢ်ယဲန့ၣ်, တၢ်န့ၣ်ဒီးမ့ၢ်စ့ၢ်ကီးလၢယအိၣ်ဖျဲၣ်မုၢ်နံၤကဲလီၤ. မ့တမ့ၢ်လၢ ယအိၣ်ဖျဲၣ်ဆၢက့ၤအမုၢ်နံၤဘၣ်ဒ်န့ၣ်, ယကယါသ့ၣ်န့ၣ်ဒ်ဝဲန့ၣ်ဒ် ယကတဲဖျါန့ၣ်ဝဲန့ၣ်ဒ် အဝဲယကွဲးနီၣ်လၢလၢပူၤသ့ၣ်တဖၣ်ဒီး ယတတဲဖျါလၢၤဘၣ်. ခီဖျိလၢယအိၣ်ဖျဲၣ်ဆၢက့ၤအမုၢ်နံၤအဃိန့ၣ်, ယဘၣ် ဘြဲက့ၤယသးတစဲး, ယဘၣ်ပာ်တၢ်ဂ့ၤတၢ်ဝါလၢယသးပူၤတစဲး, ဒ်သိးဒီးခါဆူညါန့ၣ်, ယမၤလၢယပှၤကလုာ်အဂီၢ်န့ၣ် ယတၢ်ဆီၣ်လီၤသးကအိၣ်ဒီးဝဲလၢယခိၣ်ယနၢ်အဖီခိၣ်န့ၣ်, ယဘၣ်ပာ်က့ၤ အဃိန့ၣ် လဲၤသဒိစၢၤလၢယပှၤကလုာ်ကျါတဂ့ၤ, သုကဘၣ်ဟ့ၣ်အီၣ်အဝဲသ့ၣ်ဟီ, ခဲခဲန့ၣ် အဝဲသ့ၣ်န့ၣ် နသုထံၣ်လီၤတၢ်ကီတၢ်ခဲအိၣ်န့ၣ်, သုမၤအၢမၤသီဘၣ်ဒီး တုၤဒၣ်လဲာ်လၢသုကလဲၤဃ့အီၣ်ဒီး တၢ်ခိတၢ်သွဲန့ၣ်ညီ, သုလဲၤဃ့အီၣ်ဒီး မ့မ့ၢ်သုလၢသုမၤလၢ သုပှၤကလုာ်အဂီၢ်ဒီး သုတြီဆၢဃာ်ဒုၣ်ဒါလၢအဝဲသ့ၣ်တၢ်ပူၤတၢ်ဖျဲးအဂီၢ်ဒီး သုဃ့အီၣ်ညီအဝဲညီ, ပှၤဟုၣ်အၢသုညီကဲဘၣ်, လၢာ်ဒီးပှၤဘၣ်, ထံဖိကီၢ်ဖိလၢထံချၢကီၢ်ချၢမးဟ့ၣ်အီၣ်သုဒံးဟီ, တမ့ၢ်ထဲဒၣ်ကီၢ်သူလ့ၤ ဒူဖိသဝီဖိဟ့ၣ်အီၣ်ဘၣ်, ပှၤကိးဂၤဒဲးလီၤအသးအိၣ်ဟ့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်မၤပယီၤအတၢ်ဒီး သုဟးထုးအီၤယဲန့ၣ်သ့သ့ဧါ, ယတဲဘျုးဘျုးလီၤဝဲန့ၣ် အဃိဒၣ်န့ၣ်ဒီး သ့ၣ်ညါလီၤသုသး, အဝဲတၢ်တနံၤဝဲန့ၣ် ယကလဲၤဘၣ်စၢၤပှဲၤလီၤ. ဘၣ်မနုၤလဲၣ်, ယလဲၤအါသ့ဘၣ်. တၢ်လၢမညီန့ၣ် တဲဝဲဒၣ်, တုၤတုၤလၢအအိၣ်ဖျဲၣ်ဆၢက့ၤအမုၢ်နံၤန့ၣ် အဝဲသ့ၣ်န့ၣ်ဘၣ်သူၣ်ဖှံသးညီတဲဝဲဒၣ်. နာ်က့ တၢ်လၢယနုာ်လီၤ အနံၣ်ပှဲၤပှဲၤဝဲ ယပှဲၤဒီး 29 ဝီတဝီအံၤန့ၣ်မး, ခီသ့ၣ်တဘျီလီၤဝဲလၢယတၢ်အိၣ်မူအပူၤလၢယဒိးန့ၢ်ဘၣ် တၢ်ဆိၣ်ဂ့ၤဖးဒိၣ်တမံၤလၢယ birthday အနံၤန့ၣ်မး, တၢ်တနံၤဝံၤလီၤ, တဘျီဝံၤလီၤ. ယဘၣ်စံးဘျုးကစၢ်ယွၤဖးဒိၣ်ညါ, ဟ့ၣ်ယၤတၢ်လၢ်လီၤဆီဆီတခါဖဲယပှဲၤဒီး 29 နံၣ်တခါဝံၤန့ၣ်မး ယသ့ၣ်ညါလၢတၢ်ဆိၣ်ဂ့ၤမး တၢ်ဆိၣ်ဂ့ၤဘၣ်ယၤမး. အဃိန့ၣ် ပှၤကူၣ်အၢကူၣ်သီဒီးယၤလၢလီၢ်ခံဒီဒူၣ်, ဝံၤဒီးပှၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်န့ၣ်မး, ဃုလဲၤလၢ်ဝဲဃီပီဃီန့ၣ် ကူၣ်သ့ၣ်န့ၣ်, ခိၣ်နၢ်, နကွၢ် ကီၢ်သဲးလၢ အဝဲ နီၢ်အဲၣ် အလၢအမံၤလၢကၠီအဲၣ်န့ၣ်မး, အဝဲကိးလၢအမံၤ မ့ၢ်ကၠီအဲၣ်ဘၣ် နီၢ်အဲၣ်မး အမံၤလၢနီၢ်အဲၣ်န့ၣ်, အသ့ၣ်ဃုကလီၤ, ဃုဝဲသ့ၣ်, ကူၣ်မၤသံဝဲသ့ၣ်, ဃုငါလီၤမညီ, ဒိၣ်ကျိၣ်ဒိၣ်စ့, သုစ့န့ၣ်မ့ၢ်အိၣ်န့ၣ် ဟ့ၣ်လီၤလၢသုပှၤကလုာ်န့ၣ်, သုစ့န့ၣ်မ့ၢ်အိၣ်န့ၣ် လိၣ်ဘၣ်သုဘၣ်ဟးဃုငါလီၤ ပညီမၤသံဝဲဒၣ်ပညီ ဟ့ၣ်တၢ်ကစီၣ်ဖိဘၣ်. သုစ့န့ၣ်မ့ၢ်အိၣ်န့ၣ် သုပှ့ၤအီၤန့ၣ် သုမုာ်သုဘိ သုပှ့ၤအီၤန့ၣ် ပယီၤတၢ်န့ၣ် သုမၤယဲန့ၣ် တသးဟးငါလီၤပညီန့ၣ် သုလဲၤထုးအီၤက့ၤဃုမုာ်ဃုသးဒီးသုပှၤကလုာ်, သုတဆး, သုပျုၢ်တက့ၢ်. ပှၤလၢအမ့ၢ်တဟဲက့ၤမၤကဒါက့ၤတၢ်ဃူတၢ်ဖိး, ပှၤလၢအဟဲက့ၤက့ၤလၢတၢ်ဘျုးသဲစးဖီခိၣ်, ပှၤလၢတဟဲက့ၤအုၣ်လီၤအီလီၤက့ၤအသးလၢနီၢ်သယဲၢ်ခီၣ်ထံးမဲာ်ညါလၢတၢ်တီတၢ်လိၤဘၣ်န့ၣ်န့ၣ်, ယတဲသုအီၤ, လၢယ birthday အနံၤ ယကတဲဖျါသု ပှၤဒ်န့ၣ်လီၤ. မုၢ်ဝဲတနံၤန့ၣ် ကသံအပီၣ်ယါလဲၣ်န့ၣ် သုသ့ၣ်ညါလီၤ. သုအုၣ်လီၤအီလီၤသုသးလၢနီၢ်သယဲၢ်ခီၣ်ထံးမဲာ်ညါယကလဲၣ်န့ၣ်, သုမ့ၢ်ဖီၣ်သဲစးဒီး သုတၢ်ဖံးတၢ်မၤန့ၣ် သုကဒိးန့ၢ်ဘၣ်က့ၤဒ်လဲၣ်န့ၣ် အါန့ၣ်တလိၣ်ဘၣ် ဒ့မုၢ်သုးက့လွံၢ်စ့ပၠးက့ၤသုဘၣ်. သုနီၢ်ကစၢ်ဒၣ်ဝဲသုသ့ၣ်ညါလီၤ. သုတဲလၢသုတၢ်လဲၤခီဖျိလၢသုးက့, သုတဲလၢသုတၢ်လဲၤခီဖျိလၢဘၣ်ဃးလၢကီၢ်သဲးလၢ တၢ်ဖံးတၢ်မၤလၢအမ့ၢ်ဝဲဒၣ် ကီၢ်သူလ့ၤအတၢ်ဖံးတၢ်မၤ, ယဲတၢ်လဲၤခီဖျိတအိၣ်ဘၣ်ဘၣ်ဆၣ်သနာ်က့ ယနၢ်ပၢၢ်လီၤ, ယသ့ၣ်ညါလီၤ. တၢ်လံၤလၢ်န့ၣ် ယဃုသ့ၣ်ညါသ့လီၤ. လၢယနီၢ်ဒိၣ်တခါန့ၣ် နဆိကမိၣ်လၢယမိၢ်သ့ၣ် ယပၢ်သ့ၣ် ယဖိဃီဖိသ့ၣ် ယဖါတံၢ်သ့ၣ် တဆံးတဲာ်ပၠးယၤဒီး ယဖါတံၢ်န့ၣ်မၤကဲသးခိၣ် ဟဲထီၣ်လၢပအိၣ်န့ၣ် ဆံးတဲာ်ပၠးပှၤဘၣ်ဃးဒီးကီၢ်သူလ့ၤအဂ့ၢ်ခဲလၢာ်လီၤ. ပသ့ၣ်ညါပသးခဲလၢာ်လံဝဲန့ၣ်, တလုၢ်မံၤတသ့ၣ်ညါထွဲဘၣ်. ယဖါတံၢ်ဟဲထီၣ် ယဖါတံၢ်တဲပၠးပှၤဘၣ်ဃးဒီးတၢ်အဂ့ၢ်အကျိၤန့ၣ် ယဖါတံၢ်န့ၣ်ဟ့ၣ်လီၤသးလၢကီၢ်သူလ့ၤကျါ ဟဲထီၣ်လၢပအိၣ်ခါန့ၣ် အခီတီၢ်တခီညါ ကဲလၢသးခိၣ်ညါဝဲန့ၣ်, စ့ပၠးပှၤခဲလၢာ်လၢ သုတၢ်ဖံးတၢ်မၤအဖီခိၣ် သုတၢ်လံၣ်တၢ်လီတၢ်ကဘျံးကဘျၣ် သုဆါလီၤသုပှၤကလုာ် ယလဲၣ်န့ၣ် တၢ်ကလုာ်သ့ၣ်တဖၣ်နာ်က့လဲၤဒီး သုမၤအီၤတၢ်သ့ၣ်တဖၣ်ခဲလၢာ်ယလဲၣ်န့ၣ်, သုခိၣ်နၢ်မတၤတဂၤလဲၣ် မတၤတဂၤန့ၣ်, အါန့ၣ်လၢယတကိးဒီးအမံၤဝဲန့ၣ်မး တၢ်ကလုာ်သ့ၣ်တဖၣ်န့ၣ် လၢယ follow အိၣ်ခဲလၢာ်လီၤ. နာ်က့တမ့ၢ်လၢ ယအဲၣ်ဒိးပာ်ဖျါလီၤဘၣ်, ခီဖျိယတအဲၣ်ဒိးပာ်ဖျါလီၤဒံးဘၣ်န့ၣ် ယအိၣ်ခိးကနၣ်ဒံးလီၤ. ယအိၣ်ခိးကနၣ်ဒံးလၢ သုကတဲလၢပှၤကီၢ်ချၢဖိဟးကးကီၢ်, သုကတဲလၢပှၤလၢအိၣ်လၢကီၢ်ချၢန့ၣ် ဟးဟ့ၣ်တၢ်ကစီၣ်ယါမူးယါယါန့ၣ် သဲသဲမး ယအိၣ်ခိးကဲလီၤ. ဝံၤဒီးလဲၤပရၢလၢပှၤ ကီၢ်သဲးလၢထံဖိကီၢ်ဖိ ဃ့ဒီးသံကွၢ်ဒီးန့ၣ် သုတဟ့ၣ်ဘၣ်, သုတစံးဆၢဘၣ်. တၢ်လၢသုစံးဆၢက့ၤတမံၤဒၣ်, တၢ်လၢသုဃ့လၢလာ်တမံၤဒၣ်, တဘၣ်လီၤက့ၤသးဒီးသုတၢ်ဟ့ၣ်လီၤသုသးလၢသုပှၤကလုာ်အဂီၢ်ဘၣ်အဃိတတးန့ၣ် ယတပျၢ်လီၤဘၣ်. ယမ့ၢ်ပျၢ်လီၤဒီးကၠိန့ၣ် သ့ၣ်ညါလၢအဝဲန့ၣ် ခီဖျိလၢ သုဘီၣ်သုကလီၤတဲာ်လံအဃိန့ၣ်မး, အါန့ၣ် ယကပျၢ်လီၤန့ၢ်သု. နာ်က့ ပှၤဟီၣ်ခိၣ်ဖိကိးဂၤဒဲးသ့ၣ်ညါလီၤ. သုမ့ၢ်တ့ၢ်ခိၣ်နၢ်ယလဲၣ်န့ၣ်မး, ပှၤသ့ၣ်ညါလီၤ. သဲသဲပဝဲပတအဲၣ်ဒိးပာ်လီၤဘၣ်. နာ်က့မညီဘၣ်နီၢ်နီၢ်န့ၣ် လၢကတူၢ်ဒီးယၤန့ၣ် လၢအဝဲယနၢၤအီၤအသးန့ၣ် ယဒုးကနၣ်မး, ယဒုးကနၣ် အနံၤဝဲယဒုးကနၣ်ဘၣ်ပညီတဂၤ, တၢ်မၤသးတဂၤလီၤ ဝဲန့ၣ်, ယဒုးကနၣ်ဘၣ်မညီတဂၤ နာ်က့သံကွၢ်ယၤအမံၤ ယတတဲပျးဘၣ်မး, ခီဖျိလၢတၢ်ပူၤတၢ်ဖျဲးအဃိန့ၣ် ယတတဲပျးဘၣ်. လီၤတံၢ်လီၤဆဲးလီၤ ကလၢမတၤကၠိလဲၣ်ဝဲန့ၣ်, အါန့ၣ်ယတတဲပျးဘၣ်. ပှၤတဂၤဝဲန့ၣ် ခီဖျိလၢယနၢၤအီၤအဃိန့ၣ် ယဒုးကနၣ် ဒီးပှၤလၢယဒုးကနၣ်စ့ၢ်ကီးန့ၣ် တမ့ၢ်ပှၤလၢအထီဒုၣ်ဒါဝဲဒၣ် ယပှၤကလုာ်ဘၣ်. အသးအိၣ်မၤစၢၤဝဲယပှၤကလုာ်ဒီး အဆီၣ်ထွဲမၤစၢၤယပှၤကလုာ်လၢအဃိတၢ်န့ၣ် ယဒုးကနၣ်ဝဲဘူး. အဃိန့ၣ် တမ့ၢ်လၢ ဒ့မုၢ်သုးက့လွံၢ်ဝဲ ဒ်သိးတလုၢ်မံၤတဲဝဲလၢအတၢ်သ့ၣ်ညါတအိၣ်ဘၣ်ဒီး အတဒိၣ်ဒီးဘၣ်ဒီးတသ့ၣ်ညါဒၣ် မဲာ်သမံးခံ မဲာ်သမံးထး ကမီၤဟီ ဒ်သိးအဝဲတဲန့ၣ်ဘၣ် တလုၢ်မုၢ်ဂၤန့ၣ်တဲဘၣ်. တၢ်လၢယၤအံၤ တၢ်လၢပှၤကညီန့ၣ် အတၢ်သ့ၣ်ညါတအိၣ်ဘၣ်, အတၢ်ဒိၣ်ဒီးတၢ်လဲၤခီဖျိတအိၣ်ဘၣ်န့ၣ်လီၤ. တၢ်လၢနဟးဃုလ့လၢ်တ့ၢ်တၢ်ဒီး နမ့ၢ်တ့ၢ်ပှၤတဂၤလၢနသွံၣ်နထံပာ်ဃုာ်ဝဲဒၣ်န့ၣ် ယတဲနၤ, နတၢ်သ့ၣ်ညါန့ၣ် အါန့ၢ်ကဒါက့ၤဒံးပှၤလၢအလဲၤခီဖျိဘၣ်တဲလီၤအသးလၢတၢ်ပၢၢ်ဆၢ အဃိန့ၣ် တိၢ်နီၣ်ဝဲန့ၣ် အါန့ၣ် ယဟ့ၣ်သုပှဲၤန့ၣ်လီၤ. ယကက့ၤမံ ယ birthday ဘၣ်, ယတမံယတဂဲၤဘၣ်ဘၣ်, ယဘၣ်ဃုတၢ်ဂ့ၢ်, ဘၣ်ဃုလ့လၢ် လီၤတဲာ်လၢပှၤဆှၢန့ၢ်ယၤန့ၣ် ယန့ၢ်ယိယိဖိတသ့ဘၣ်, ဘၣ်ဃုလီၤတံၢ်လီၤဆဲး, ဘၣ်ဃုကဒါက့ၤလၢပှၤလၢအတၢ်လဲၤခီဖျိလၢကဲဘၣ်သုးခိၣ်သုးနၢ်သုးလီၢ်လံၤသ့ၣ်တဖၣ် လၢသုးက့လွံၢ်သ့ၣ်တဖၣ်န့ၣ် ယပာ်ဃုတဆီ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  တမံၤတၢ်ညီညီဖိဘၣ်, မ့တမ့ၢ်ဘၣ်န့ၣ် ခိၣ်နၢ်လၢသုးက့လွံၢ်ကဒဲး ဖိသၣ်ဟးကၤကီၢ် တလုၢ်မံၤကတဲတၢ်လီၤ, ဟးကၤကီၢ် ဟံၣ်ဖိဃီဖိဟးကၤကီၢ်, တၢ်လဲၤခီဖျိတအိၣ်နီတမံၤ ဖိသၣ်ဝဲန့ၣ်သ့ၣ် လဲၤဒိၣ်ဒီးဘၣ်လၢယိၤကီၢ်, လဲၤမၤဘၣ်တၢ်လၢယိၤကီၢ်တကဲလီၤ တၢ်တဲဒီးယိၤဘၣ်တကဲလီၤ, အကိာ်ပူၤဝဲန့ၣ် ကီၢ်သဲးလၢသ့ၣ်ညါတၢ်အါထီၣ်လၢ အတၢ်သ့ၣ်ညါဒိၣ်ထီၣ်လၢ မၤလိတၢ်ပတီၢ်ထီထီၣ်လၢအဃိန့ၣ် ကတိၤဒီးယဲယဲန့ၣ်, တလုာ်အပှၤဒီး အိၣ်တလုာ်အပှၤကဲဘၣ်တလုာ် အကုၢ်ဒ်သိးဒီး ထီလၢယ့န့ၣ်ဒီး ဟးဟံးအီၤတဟံးအီၤတၢ်မံၤတၢ်တီဘၣ်န့ၣ်, အဃိန့ၣ် ယသးပှၢ်ဒီး အဃိဒၣ်န့ၣ်ဒီး ကဲဝဲ ယတဲလီၤ ပှၤလၢယဒိ live ဒီး ယဒိ YouTube channel ဒီး ဟဲဆဲးယၤပျိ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 န့ၣ် ယကတိၤသု, လၢဒၣ် ယတၢ်ဆၢကတီၢ်အိၣ်ခါန့ၣ် တၢ်သံကွၢ်လၢအမ့ၢ်ယ live န့ၣ် ယတဲအဲၣ်ဒိးသ့ၣ်ညါန့ၣ် ဟဲသံကွၢ် သံကွၢ်အခါဘၣ်ဒီး ယမၤဟဲမၤယၤတဲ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  တၢ်ပာ်ကဲန့ၣ်အိၣ်ကီးမး, တၢ်လၢယ အဃိဒၣ်န့ၣ် ယဒုးသ့ၣ်ညါကမျၢၢ်သ့ၣ်တဖၣ်, ပှၤအဲၣ်ဒိးသ့ၣ်ညါယဂ့ၢ်န့ၣ် ယတဲလီၤဝံၤနီၤ ယမံၤန့ၣ် နီၢ်အဲၣ်ကညီဖီ, အဃိဒၣ်န့ၣ် အဲၣ်ဒိးသ့ၣ်ညါန့ၣ် က့ၤကွၢ်ကဒါက့ၤလၢလီၢ်ခံ ပတဲလိာ်သးအါဘျီတကဲဘၣ်, တၢ်လၢသးန့ၣ်တဲလိာ်သး နၤဘီယၤဘီလီၤအဃိဒၣ်န့ၣ် တၢ်ဘျုး ဝံၤဒီးခိၣ်နၢ်သ့ၣ်တဖၣ်န့ၣ် ယတဲဒၣ်တန့ၢ်အိၣ်တ့ၢ်တပူၤညါနာ်က့ ကဲဝဲဒ်သိးဒီး ထီတလၢဒီးကကဒီး ပညီကနၣ်က့ၤတကဲဘၣ်မး, အဃိဒၣ်န့ၣ်ဒီး ယကဟဲတဲကဒါက့ၤခဲဝဲလၢဘၣ်ဃးဝဲဒၣ်လၢ အဝဲဒူဖိသဝီဖိအတၢ်လဲၤခီဖျိအိၣ်ဒံးတခါဒံး ဘၣ်ဃးဝဲဒၣ်လၢ တၢ်မၢ ဘၣ်ဃးဝဲဒၣ်လၢ တအဲၣ်ဒိးလဲၤဘၣ် တအဲၣ်ဒိးမၤဘၣ်ဒီး ဘၣ်ဆၣ်သနာ်က့န့ၣ် ဘၣ်လဲၤန့ၣ် တၢ်တခါန့ၣ် ပကဟဲတဲကဒါက့ၤခဲဝဲ ဃုာ်ဒီး အဝဲတၢ်ကဲထီၣ်အသးလၢ သုးက့အဂၤမး နာ်က့ တၢ်ခါန့ၣ် ယဃုလၢ်လၢ်တဘၣ်ဒံးဘၣ် အဝဲ ယလဲၤသံကွၢ်ဘၣ်ဃးလၢသုးက့တၢ နာ်က့တမ့ၢ်သုးက့တၢဘၣ်မး တၢ်တခါန့ၣ် သုးက့မနုၤလဲၣ် ယတသ့ၣ်ညါဘၣ်လၢ ဖိသၣ်အီၣ်မ့ၤဒီးအံသၣ်တခါန့ၣ်မး တၢ်တခါန့ၣ် အဃိန့ၣ် ယကဘၣ်ဃုလၢ်လၢ်လီၤတံၢ်က့ၤမ့ၢ်ဝံၤဒီး ခဲဝဲန့ၣ် ယကဒုးသ့ၣ်ညါက့ၤသုတဘျီဃီ အဝဲန့ၣ် လၢယကွဲးနီၣ်ဟီန့ၣ် အိၣ်ဝဲဒၣ်ခံခါခံခါဒီး ကၠိန့ၣ် ပကဟဲတဲကတုာ်က့ၤခဲဝဲမး ဘၣ်မနုၤလဲၣ် တၢ်တနၤဝဲဒၣ်မနုၤခီဖးယံာ်လံ ဒီးအကဲဝဲဒီး ပမ့ၢ်တဲထီဒီး ပှၤလၢအကနၣ်ဒီးပူၤအီၤဒီး ပကတဲယလဲၣ် ကနၣ်ဝဲသ့ၣ်တကဲဘၣ်မနုၤခီမးလၢယိၤကီၢ်န့ၣ် လၢထံချၢကီၢ်ချၢညိပတသ့ၣ်ညါဘၣ်မး အဃိန့ၣ် အိၣ်ဒီးပဒုးသ့ၣ်ညါပပှၤကလုာ်ခိၣ်နၢ်သ့ၣ်တဖၣ်လၢသုးက့လွံၢ်လၢ အအၢအသီသ့ၣ်တဖၣ်လၢအမၤဃၢၤဒီးပယီၤသ့ၣ်တဖၣ်န့ၣ်နီၤ အဝဲသ့ၣ် ဝံသးစူၤ လဲၤထုးအီၤတၢ်ခိတၢ်သွဲဒီးယပှၤကလုာ်လၢတဂ့ၤ, ယပှၤကလုာ်အတၢ်တအိၣ်နီတမံၤဘၣ် ထဲပယီၤမၤအၢမၤသီပယီၤနုာ်အီၤအဝဲသ့ၣ်န့ၣ် ကမၤအီၤစံးမၤအီၤထံးန့ၣ်မး တနံၤဘၣ်. အဃိန့ၣ် ဝံၤဒီးသုလဲၤဟ့ၣ်ပျဲၢ်ဒီးတၢ်ကလုာ်လၢ မၤအီၤသ့ထဲန့ၣ်ထဲန့ၣ်န့ၣ် အါန့ၣ်တမ့ၢ်စ့ၢ်ကီးသုမူသုဒါဘၣ် သုမူသုဒါန့ၣ် သုမၤမုၢ်ကျိၤဝဲၤကွာ်တၢ်ဖံးတၢ်မၤဒီးပိာ်လိာ်သးခံဒီးပယီၤဒီးက့ၤထီၣ်စၢၤဒီးသုကူသုကၤဒီး က့ၤကိးဒီးသုဟံၣ်ဖိဃီဖိဒီးက့ၤထီၣ်အိၣ်လၢပယီၤအတၢ်လိၣ်တၢ်ကျဲန့ၣ် အိၣ်လၢယပှၤကလုာ်အကီၢ်ဂ့ၤ ပဝဲပတူၢ်လိာ်သုဘၣ် ထံဖိကီၢ်ဖိတူၢ်လိာ်သုဘၣ် ဒီးသုတဘၣ်ဒိကၠိဒိကမီၤလၢယပှၤကလုာ်သ့ၣ်တဖၣ်အကျါန့ၣ်မ့ၢ်တၢ်ဃ့ကညးသုနီၢ်နီၢ်လီၤ. တၢ်ဘျုးယွၤဆိၣ်ဂ့ၤ ဝံၤဒီးဃ့တၢ်သးကညီၤလၢပဒီပုၢ်ဝဲၢ်မိၢ်ပၢ်ကိးနီၢ်ဂၤဒဲးနီၤ ဝံသးစူၤဆဲးန့ၢ်ပှၤတဂၤတဆဲးနီၤ.